တၢ်မၤဒ်သိးအံၤလၢမ့ၢ် ပကဝီၤပၢဆှၢတၢ်ကပျံၤတၢ်ဟီၣ်ခိၣ်အံၤန့ၣ် ပလဲၤမၤဖဲလဲၣ် လီၤဘၣ်ဖဲတၢ်လီၢ်မတၤလဲၣ် မ့ၢ်ပတူၢ်လိာ်ဘၣ် လီၤဘၣ်လၢ Missouri, Missouri လၢတၢ်ဟီၣ်ခိၣ်မတၤလဲၣ် ဘၣ်ဆိၣ်ဂ့ၤတၢ်ဟီၣ်ခိၣ်န့ၣ်လီၤ. လီၤဘၣ်လၢ Missouri ပမ့ၢ်အိၣ်ဖဲဒ်ပကလဲၤဘၣ် ဘူးကထီၣ်ဘၣ်လၢအနၢ် 10 ဘၣ်ဆၣ်ဒီးပစံးဘျုးဘၣ်တၢ်ဟီၣ်ခိၣ်လၢ Colorado တဖၣ် အဝဲသ့ၣ်လဲၤစ့ၢ်ကီးဝဲ လၢ ပဝ့ၢ်မူတနံၤ ဒီးပကဝီၤပၢဆှၢတၢ်ကပျံၤဒီးတၢ်မၤလိဆၢကတီၢ်န့ၣ်လီၤ. ဒီးဖဲဆၢကတီၢ်ဝဲန့ၣ် မ့ၢ်ပတိၢ်နီၣ်ဘၣ်ဒံးဧါ, မ့ၢ်ပမၤလိသကိးတၢ်ဂ့ၢ်မတၤလဲၣ်. Praise and worship. မ့ၢ်ဝဲ ပမၤလိဘၣ်ဃးဒီး မတၤလဲၣ်နၤ, ပှၤကညီဘျၢထံ, ပှၤကညီဘျၢထံခရံာ်ဖိ အတၢ်စူၢ်တၢ်နာ်, ပှၤကညီဘျၢထံခရံာ်ဖိအတၢ်, ပှၤကညီဘျၢထံခရံာ်ဖိအတၢ်စူၢ်တၢ်နာ်, ဘၣ်သ့ၣ်ပသရၣ်န့ၣ် အဝဲကသ့ၣ်နီၣ်လၢအဂၤတဘျီလီၤမ့ၢ် ပတဲသကိးတဘျီ, ဘၣ်ဆၣ်ဖဲမဟါဂီၤပၢဆှၢတၢ်ကပျံၤတၢ်အိၣ်ဖဲလီၤဘၣ်လၢ Missouri န့ၣ် ပဟ့ၣ်ခီဟ့ၣ်နီၤ ပမၤလိသကိးဘၣ်ဃးဒီး ပှၤကညီဘျၢထံခရံာ်ဖိအတၢ်စူၢ်တၢ်နာ်လီၤ. ဒီးပှၤဟ့ၣ်တၢ်မၤလိတၢ်သိၣ်လိမ့ၢ် မ့ၢ်ပတိၢ်နီၣ်ဘၣ်ဒံးဧါ. အတိၢ်နီၣ်ပှၤကညီလၢသိၣ်လိတၢ်ဒ်ဘၣ်ကစီဒီ, တၢ်ဂ့ၢ်အံၤန့ၣ် အတိၢ်နီၣ်, တိၢ်နီၣ်တမူဘၣ်လီၤ. မ့ၢ်ဘၣ်ထဲပှၤကညီန့ၣ် ဃးဃ့လံ ဃးဃ့လံ, တၢ်ဘျုးဒိၣ်ဘၣ်လၢ တိၢ်နီၣ်ဘၣ်. ဒီးဖဲအပူၤကွံာ်လါ လါ February 18 သီန့ၣ် ပဝဲ ကဝီၤကမံးတံာ်န့ၣ် အိၣ်ဒီးကတီၢ်ဆိတၢ်အိၣ်ဖှိၣ် လၢတဘျီညါအံၤ ပၢဆှၢတၢ်ကမံး, ကဝီၤပၢဆှၢတၢ်ကမံးတံာ်အဂီၢ်န့ၣ်, ဒီးပအိၣ်ဒီးကတီၢ်ဆိ, ပကတီၢ်ဆိဘၣ်ဃးဒီး တၢ်လၢအလိၣ် လၢတဘျီညါအံၤ ပၢဆှၢတၢ်ကမံးတံာ်တၢ်အိၣ်ဖှိၣ်အဂီၢ်, ဒီးပကတီၢ်ဆိပတဲသကိးတၢ်ဂ့ၢ်တမံၤဘၣ်တမံၤ တမံၤဘၣ်တမံၤဒီး ပတဲကဒီးလၢပှၤလၢကဘၣ်သိၣ်လိတၢ်လီၤ. ဒီးတဲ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 ဒီး တဲဝဲဒၣ်ဘၣ်ဒီး, ဘၣ်ဒီးတဂၤလီၢ်လီၢ်လီၤ, ဘၣ်ဒီးတဂၤလီၢ်လီၢ်လီၤ, တၢ်အံၤဒီး ဒီးတဲဝဲဒၣ်ဒ်န့ၣ်ဒီး သးခုလီၤ, ဘၣ်တဲလၢသးခုလီၤ, ဘၣ်တဲလၢတၢ်ဆိၣ်ဂ့ၤလၢ ကဟ့ၣ်ခီဟ့ၣ်နီၤဘၣ်ကဒီး ကဒီးတဘျီကဒီး, ဒီးတၢ်ဂ့ၢ်လၢတနံၤညါအံၤလၢပကဟ့ၣ်ခီဟ့ၣ်နီၤန့ၣ်မ့ၢ်ဒၣ်လံာ် 1 တံၤမသ့းဒီးလံာ် 2 တံၤမသ့းလီၤ. လံာ် 1 တံၤမသ့း လံာ် 2 တံၤမသ့း, အပူၤအံၤတဘျီန့ၣ် ပသိၣ်လိဘၣ်ဃးဒီးပှၤကညီဘျၢထံခရံာ်ဖိတၢ်စူၢ်တၢ်နာ်, ဒီးဖဲကတီၢ်ဆိတၢ်အိၣ်ဖှိၣ်ဆၢကတီၢ်န့ၣ် ပသရၣ်ခဲဂၤတဲဝဲဒၣ်, မဟါတနံၤန့ၣ် ပသိၣ်လိတကတၢၢ်ဘၣ်နၤ တဲဝဲဒၣ်, အဃိဒီး တနံၤညါအံၤန့ၣ် မ့ၢ်သိၣ်လိန့ၣ် သိၣ်လိတၢ်ကတၢၢ်ဝဲဒၣ်, ဝဲမၤလိာ်ထိးဝဲဒၣ်န့ၣ်, မ့ၢ်သိၣ်လိသိၣ်လိတၢ်ကတၢၢ်, အဃိဒီး ဆိကမိၣ်တနံၤညါအံၤဒ်ကတၢၢ်လီၤ တၢ်အကပျံၤစှၤ, မဟါတနံၤအံၤန့ၣ် အါတစဲး ကပျံၤအါတစဲးဒီး ပသိၣ်လိတကတၢၢ်တဝၢ်ဘၣ်. ဘၣ်နာ်က့န့ၣ် လံာ်အံၤဒီး ပကတီၤပာ်လၢပှၤကိးဂၤဒဲးအဂီၢ် လၢပမ့ၢ်က့ၤဖးက့ၤကွၢ်ဒီးသ့လီၤ. တၢ်လၢယအဲၣ်ဒိးတဲအီၤအံၤန့ၣ် တၢ်လၢတၢ်သိၣ်လိန့ၣ်အကတၢၢ်လိာ်ဘၣ်. တၢ်သိၣ်လိန့ၣ် ပကပာ်ပနီၣ်တၢ်ဆၢကတီၢ်အံၤန့ၣ် အကတၢၢ်လိာ်ဘၣ်. ဘၣ်မနုၤလဲၣ်န့ၣ် ပကဘၣ်မၤလိန့ၢ်တၢ်လၢ တၢ်သိၣ်လိအပူၤအံၤန့ၣ် တစိၤဒၣ်ပတၢ်အိၣ်မူလီၤ. မ့ၢ်ဒၣ်ကယဲၢ် 3 နၣ်ရံၣ်အတီၢ်ပူၤ ဒ် lecture အသိးန့ၣ် ပမၤကတၢၢ်အီၤသ့ ဘၣ်ဆၣ် လၢပကအိၣ်မူထွဲဒ်တၢ်လၢပမၤလိအီၤဝဲအံၤန့ၣ်, တၢ်လၢတၢ်သိၣ်လိအီၤအံၤန့ၣ် ပကဘၣ်မၤလိပတၢ်အိၣ်မူဒီတစိၤညါလီၤ. အဃိဒီးတၢ်သိၣ်လိမ့ၢ်ကတၢၢ်သနာ်က့န့ၣ်, ယဆၢလၢတၢ်အိၣ်မူလၢပကအိၣ်မူမၤလိန့ၢ်တၢ်လၢ ယွၤအကလုၢ်ကထါအပူၤအံၤန့ၣ်, ကမ့ၢ်ဒၣ်ဝဲတၢ်တစိၤသး လၢပတၢ်အိၣ်မူန့ၣ်တက့ၢ်. အဃိဒီး လံာ်ယိၤဟၣ်အဆၢဒိၣ် 17 အဆၢဖိ 17 တဲဝဲဒၣ် ဖးဝဲတဂၤမး, လံာ်ယိၤဟၣ် 17 အဆၢဖိ 17. စံးဝဲဒၣ်, မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်ကထါန့ၣ် မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. ဒီးမတၤလဲၣ်, နကလုၢ်ကထါန့ၣ်မတၤလဲၣ်, မ့ၢ်တၢ်မ့ၢ်တၢ်တီလီၤ. အဝဲအံၤန့ၣ် တၢ်တုၤလၢပတဲလၢတၢ်မ့ၢ်တၢ်တီလီၤအံၤန့ၣ် ပမ့ၢ်မၤလိအီၤအံၤန့ၣ် အဝဲန့ၣ်မ့ၢ်တၢ်မ့ၢ်တၢ်တီလၢပဂီၢ်, ဒီးတၢ်မ့ၢ်တၢ်တီဝဲအံၤန့ၣ် အကတၢၢ်ကတၢၢ်ကျိၤဘၣ်. အဃိဒီးပတဲလၢမ့ၢ်တၢ်အဂ့ၤဝဲ လၢပကမၤလိကစၢ်ကလုၢ်ကထါန့ၣ်လီၤ. မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်ကထါအံၤန့ၣ်မ့ၢ်မတၤလဲၣ်, မ့ၢ်တၢ်မ့ၢ်တၢ်တီလီၤ. အဃိဒီးတဟါညါ တနံၤညါအံၤန့ၣ် ပကမၤလိ အဝဲလံာ် 1 တံၤတမ့ၢ်သ့ၣ်ဒီး လံာ် 2 တံၤတမ့ၢ်သ့ၣ်န့ၣ်လီၤ. တုၤလၢပမၤလိလံာ် 1 တံၤတမ့ၢ်သ့ၣ် 2 တံၤတမ့ၢ်သ့ၣ်ဘၣ်အံၤန့ၣ် ပကလဲၤဆိလၢအခီၣ်တဃာ် အ background ဝဲတစဲး ဒ်သိးဒီးပကသ့ၣ်ညါအါထီၣ်တၢ်ဂ့ၢ်လၢအဘၣ်ဃးဒီး လံာ် 1 တံၤမသ့း, လံာ် 2 တံၤမသ့းန့ၣ်လီၤ. အဃိဒီးပကက့ၤဆူအ background ခီၣ်တဃာ်, တုၤမ့ၢ်လၢပတဲလၢပက့ၤဆူအ background ခီၣ်တဃာ်အံၤန့ၣ် ပက့ၤဒၣ်ဆူလံာ်စီဆှံန့ၣ်လီၤ. အဃိဒီးပလံာ်စီဆှံန့ၣ် အိၣ်ဝဲဒၣ်ပှဲၤကတြူၢ်လဲၣ်. အိၣ်ဝဲဒၣ်ခံကတြူၢ်န့ၣ်လီၤ. မ့ၢ်ဧါ. လၢမ့ၢ်မတၤလဲၣ်, လံာ်စီဆှံအလီၢ်လံၤဒီး လံာ်စီဆှံအသီ, လံာ်စီဆှံအလီၢ်လံၤအိၣ်ဝဲဒၣ်ပှဲၤဘ့ၣ်လဲၣ်. 30 သီၣ်ဒိၣ်မး အကတၢၢ်တဖၣ်န့ၣ် 39 ယၤန့ၣ်လီၤ. မ့တမ့ၢ်သီၣ်တဲ 30 ဟးကနၣ်လီၤ. 39 ဘ့ၣ်, အဝဲန့ၣ်အလီၢ်လံၤမ့ၢ်ဧါ, အသီ 27 ဘ့ၣ်, အဝဲန့ၣ် အလီၢ်အိၣ်လၢပဝဲလၢမ့ၢ်ပှၤခရံာ်ဖိလီၤဆီဒၣ် အဝဲ ခိၣ်နၢ် ဒီးပှၤလၢဘၣ်တၢ်ကိးလၢသရၣ်သ့ၣ်တဖၣ်အံၤန့ၣ် မ့မ့ၢ်လၢခရံာ်အတၢ်ဘူၣ်တၢ်ဘါန့ၣ် ကြၢးလၢပသ့ၣ်ညါ, ဒီး 39 ဘ့ၣ်အံၤန့ၣ် မ့ၢ်လံာ်မတၤလဲၣ် သ့ၣ်ညါ, သ့ၣ်ညါ, ဆိကမိၣ်သ့ၣ်ညါကိးဂၤလီၤ. အဃိဒီးပကစးထီၣ်လံနီၤ, ယသရၣ်ဖိဝဲ တၢ ခံ သၢ လွံၢ် ယဲၢ် ဒီး ဆီဆီဆီနီၤ ပကမၤတၢ်အဝၤ 39 ဘ့ၣ်တဂၤတဂၤနီၤ. ကဲသရၣ်ဖိဝဲ လွံၢ်မိၤၡ့, ကဲ ဆိကမိၣ်ကမၤဃုမိၤၡ့ အဝဲမၤသးထၢၣ်သးဘၣ်နီၤ. ယိၤၡူဒီး စံၣ်ညီၣ်ကွီၢ်, ဒီးရူသး, ခံၡမူၤအ့လး, ခံစီၤပၤ, သၢစီၤပၤ, ပှၤသၢစီၤပၤကဲဒ်သိးလိတဘၣ်လၢၤဘၣ်နၤ, သၢစီၤပၤ ခံစီၤပၤဝံၤဒီးမတၤလဲၣ်, တၢကွဲးနီၣ်တၢ်, ခံကွဲးနီၣ်တၢ်, အ့စရၤ, နဃ့မၠး, ခီခီခီလံ, နီၢ်အ့စတၢ်, စံးထီၣ်ပတြၢၤ ခီ, ကတိၤဒိမ့ၢ်ဝံၤန့ၣ်, ပှၤစံၣ်တဲၤလီၤတၢ်မ့ၢ်ဝံၤန့ၣ်, တၢ်သးပှၢ်သးဝံၤ, ကဲပသရၣ်, ဝံယၡါယၤ လၢပာ်လၢဝဲတဂ့ၤဒံး, ဝံယၡါယၤ, ဝံယံးရမံယၤ, တၢ်သံတၢ်, ဒၤနံးယ့လး, ကဲပသးပှၢ်ဂ့ၤလး, ဟိၡ့, ယိၤအ့လး, အၤမိၣ်, ဒီးမၤစၢၤလီၤသးသ့လီၤ, မၤန့ၣ်မး, အိၣ်ဘၣ်ယၤ, ယိၤနါ, မံကၤ, နၤဃုာ်, ဖိဒိၣ်မုၣ်နၤဃုာ်, ကဘါကိၣ် လၢလီၢ်ခံဖိဒိၣ်ခွါ, စဖါ, စဖါနယၤ, ဃးကဲ, စကၤရယၤ, မၤလကံ, နီၤ ယဆိကမိၣ်လၢ အဝဲအံၤန့ၣ် 39 နီၤ, ပကဘၣ်ဆဲးဒံးအသီဒံး, အသီမုၢ်ကဲန့ၣ် ဝဲဘ့ၣ်လဲၣ်, 27 ဘ့ၣ်, အဃိဒီးပကစးလၢပသရၣ်မုၣ်နီၤ, အသီန့ၣ် တၢတဘ့ၣ်ဒၣ်လဲာ် မးသဲ, မၢ်ကူး, လူၤကၣ်, ယိၤဟၣ်လၢတဂၤ, ယိၤဟၣ်, န့ၣ်န့ၣ်, မၤတၢ်, ဒ်တဲနၤ မၤတၢ်ရိမ့ၤ, အတဲကလံၤသိးနီၤ, တဲကလံၤသိး, လၢဖိဒိၣ်မုၣ် ဖိဒိၣ်မုၣ်, ကလၤတံ, ကလၤတံနၤ ကလၤတံလီၤ, ကလၤတံ, အ့းဖ့းစူး, မၤလၢမဲာ်ညါလၢဖိမုၣ်ဧါ, ဖံလံးစံး, ဖံလံးပံးမတၤလဲၣ်, ကလီၤစဲ, ကလီၤစဲမ့ၢ်န့ၣ် တၢမတၤလဲၣ်, လၢသ့းစၤနံၤ, ခံသ့းစၤနံၤ, နဲမးဖိဒိၣ်မုၣ်, တၢတံၤမသ့း, ခံတံၤမသ့း, တံတူး, ဖံလံ, ဖံလံမိၣ်, ဖံလံပ့း, ဖံလံမိၣ်, ဧ့ၤဘြံၤ, ကဲအံၣ်စရ့လးကီး, ဧ့ၤဘြံၤ, ယၤကိာ်, မ့ၢ်, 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 ယၤကိာ်ဒ်န့ၣ်, ဧ့ၤဘြံၤယၤကိာ်ဒ်မတၤလဲၣ်, တၢ, တၢပ့းတရူး, ခံပ့းတရူး, ဝံၤဝဲလဲၣ်, ဝံၤဝဲလဲၣ်, ခံပ့းတရူးန့ၣ်တၢ, တၢယွၤသရၣ်, ခံ, ကဲ, ခံသရၣ်န့ၣ်, ခံယိၤဟၣ်လီၤန့ၣ်မတၤလဲၣ်, သၢယိၤဟၣ်, သၢယွၤသရၣ်, ယူဒၤ, တၢ်လီၤဘၣ်, ပှၤဝံသးစူၤလီၤတမ့ၢ်လၢတမ့ၢ်ဘၣ်, ပမၤသ့ၣ်နီၣ်သးဘၣ်ဃးဒီး လံာ်စီဆှံ, ပလံာ်စီဆှံလၢပအဲၣ်အီၤ, ပလံာ်စီဆှံလၢ မ့ၢ် ပတၢ်စူၢ်တၢ်နာ်အခီၣ်ထံး, ပတၢ်စူၢ်တၢ်နာ်အမိၢ်ပှၢ် အံၤန့ၣ် ပဒုးသ့ၣ်နီၣ်လီၤသကိးပသးန့ၣ်လီၤ. လံာ်စီဆှံအလီၢ်လံၤ ကျၢၢ်ပဝဲဒၣ်တၢ်ဆၢကတီၢ်ပှဲၤနံၣ်လဲၣ်. ခါဝဲဆၢပှဲၤနံၣ်လဲၣ်. သ့ၣ်ညါဘၣ်, အဝဲ တၢ်လၢလံာ်စီဆှံအလီၢ်လံၤန့ၣ် ပမ့ၢ်တဲအီၤလၢတၢ်ဆၢကတီၢ်အံၤန့ၣ် AD မ့ၢ် BC လဲၣ်. BC နီၤ, ခီဖျိန့ၣ် တချုးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ် အဃိဒီး ပကဟဲက့ၤ ကယီကယီ, ပကအခီၣ်တဃာ်ဝံၤမးဒီး ပကလဲၤဆူ တၢ်ဆၢကတီၢ်တစိၤဘၣ်တစိၤဒီး ပကနုာ်လီၤဆူအသီဒီးဆူ လံာ်တံၤမသ့းလိၤလိၤန့ၣ်လီၤ. အဝဲအံၤန့ၣ် ကျၢၢ်ပဝဲဒၣ်နံၣ် 2000 ဃၣ်ဃၣ်, လံာ်စီဆှံအလီၢ်လံၤန့ၣ် တၢ်လၢ BC န့ၣ် ပှၤတွၤအါထီၣ်, ပှၤတွၤ, ဟဲက့ၤလၢတကပၤအံၤန့ၣ် ပှၤတွၤအါထီၣ် မ့ၢ်ပှၤတွၤစှၤလီၤလဲၣ်. စှၤလီၤ, သုဖျဲးဒိၣ်မး. အဃိဒီးလံာ်စီဆှံအလီၢ်လံၤန့ၣ် စးထီၣ်တဲတၢ်ဂ့ၢ်ဘၣ်ဃးမတၤလဲၣ်. အဝဲတၢတၢန့ၣ် တဲတၢ်ဂ့ၢ်ဘၣ်ဃးမတၤလဲၣ်. တၢအံၤန့ၣ် တၢ်တ့လီၤပာ်လီၤမ့ၢ်ဧါ. တၢ်တ့လီၤပာ်လီၤ, တၢ်တ့, ခံန့ၣ်မတၤလဲၣ်. တ့လီၤဘျီန့ၣ်မတၤလဲၣ်. တၢ်ဒဲးဘးမ့ၢ်ဧါန့ၣ်, ဒီးတၢ်ဒဲးဘး, တၢ်ဒဲးဘး, တၢ်ဒဲးဘးဘျီန့ၣ်မတၤလဲၣ်. တၢ်အၢတၢ်သီတၢ်ဒဲးဘျီန့ၣ် ပိာ်ထွဲထီၣ်ခံတၢ်သံဘျီန့ၣ်ဒီးတၢ်ဂ့ၢ်မတၤလဲၣ်. ဖဲလံာ် 1 မိၤၡ့ 1 တုၤလၢ 11 န့ၣ်, စီၤနိအၤမ့ၢ်ဧါ, အဝဲ စီၤနိအၤ, စီၤနိအၤဝံၤဒီးမတၤလဲၣ်. တၢဘၤဘ့လး, တၢ်သ့ၣ်တဖၣ်အံၤန့ၣ် အိၣ်ဆံးယံာ်ဆံးမီၢ်လဲၣ်အံၤန့ၣ် ပထိၣ်အီၤတသ့ဘၣ်, တၢ်အဘၢၣ်စၢၤဝဲန့ၣ်, တၢ်ဘၣ်တ့ဒီးတၢ်ဒဲးဘးအဘၢၣ်စၢၤဝဲန့ၣ် ကအိၣ်ပှဲၤနံၣ်လဲၣ်. တၢ်ဒဲးဘးတုၤလၢစီၤနိအၤစိန့ၣ် ကအိၣ်ပှဲၤနံၣ်လဲၣ်. စီၤနိအၤဒီးတုၤလၢတၢဘၤဘ့လးန့ၣ် ကအိၣ်ပှဲၤနံၣ်လဲၣ်. အဝဲန့ၣ် ပထိၣ်အီၤယံၤကဲဆီတလၢ. အဃိဒီး ဘၣ်ဆၣ်တုၤမ့ၢ်လၢအဝဲန့ၣ်ကျၢၢ်ပဝဲဒၣ် 1 မိၤၡ့ 1 တုၤလၢ 11 တၢ်ဂ့ၢ်ဝဲန့ၣ်, လံာ် 1 မိၤၡ့ 1 တုၤလၢ 11 အံၤန့ၣ် ဘၣ်ဃးဒီးဟီၣ်ခိၣ်, ပှၤဟီၣ်ခိၣ်ဖိခဲလၢာ်လီၤ. တၢ်ဘၣ်တ့, သ့ၣ်ဖိဝၣ်ဖိအံၤန့ၣ် ဘၣ်ဃးဒီးမတၤလဲၣ်. ပှၤဟီၣ်ခိၣ်ဖိခဲလၢာ်လီၤ. ထံဖိနိဖိမး ခဲလၢာ်လီၤ. ဒီးတၢ်ဒဲးဘးတၢ်သံန့ၣ် ဘၣ်ဃးဒီးပှၤဟီၣ်ခိၣ်ဖိခဲလၢာ်ဧါ. ခဲလၢာ်လီၤ. ပှၤခရံာ်ဖိအသံ, ပှၤတခရံာ်ဖိအသံလီၤ. အဝဲန့ၣ်ပှၤဟီၣ်ခိၣ်ဖိခဲလၢာ်အဂ့ၢ်, ဘၣ်ဃးဒီးစီၤနိအၤ, ပှၤဟီၣ်ခိၣ်ဖိခဲလၢာ်အဂ့ၢ်ဧါ. ခဲလၢာ်လၢတၢ်ဂ့ၢ်မတၤလဲၣ်. တၢ်စံၣ်ညီၣ်က့ၤ, စီၤနိအၤအဖိသၢဂၤန့ၣ်မတၤလဲၣ်, စီၤၡံၣ်, စီၤဃၣ်, စီၤအ့ဘ့သး, မ့ၢ်ဧါ. သူဖံးဝါဖံးဘီဖံး, ပှၤဟီၣ်ခိၣ်ဖိခဲလၢာ်လီၤ. တနီၤန့ၣ် ဒ်သိးဝဲန့ၣ် ပှၤဘီဖံးဖိ, ပှၤဘီဖံးန့ၣ် လၢအပူၤကွံာ်န့ၣ် တၢ်တဲဝဲဒၣ်လၢ COVID 19 န့ၣ် ဟဲလၢတရူးကီၢ်, ဟဲလၢန့ၣ်တကပၤန့ၣ်, ဒီးတရူးအတၢ်အညၣ်ဘီဒ်သိးပှၤဒီးမး, အဃိန့ၣ်ဝဲဒီးနီၢ် ပတမ့ၢ်တရူးဘၣ်, ပှၤကျၢၤဘၢခဲလၢာ် အၢသုတရဲန့ၣ် တၢ်ဆါကစၢ်လဲၤလဲၤလီၤ, ပှၤအဲၣ်ဒိးတဲတရူးနာ်က့န့ၣ် ခီဖျိလၢ ပှၤဘီဖံး, အဃိဒီးအဝဲန့ၣ်မ့ၢ်တၢ်လၢ လံာ်စီဆှံအခီၣ်ထံး 1 တုၤ 11 န့ၣ် ပာ်ထွဲဒီးပှၤကလုာ်ခဲလၢာ် ပှၤဂီၢ်မုၢ်ခဲလၢာ်, စီၤနိအၤဝံၤတၢ်ဘၤဘ့လးမး ပာ်ထွဲဒီးပှၤကလုာ်ခဲလၢာ်, တၢ်လီၤပျံၤလီၤပြး, အဝဲန့ၣ်ဝံၤအလီၢ်ခံဒီး နုာ်လီၤဝဲဒၣ်လၢ 1 မိၤၡ့ 12 န့ၣ်လီၤ. အဃိဒီးမ့မ့ၢ်ဖဲတၢ်အံၤသ့ၣ်တဖၣ်အံၤန့ၣ် ကိးဝဲဒၣ်ဆံးဆံးဘီလဲၣ်န့ၣ် ပတဲတသ့ဘၣ်, ပတဲလၢအဂ့ၢ် စဲအ့ၣ်တဖၣ်အံၤဒ်တဲဝဲဒၣ်အိၣ်ဒီဒူၣ်လီၤ. ဘၣ်ဆၣ်န့ၣ် ပဝဲလၢ ပှၤခရံာ်ဖိအ view အံၤန့ၣ် အဝဲန့ၣ် ကိးဝဲဒၣ် 2000 ဒီးဆူအမဲာ်ညါလီၤ. ဘၣ်ဆၣ်လၢဘၣ်ဃးဒီး 12, 1 မိၤၡ့ 12 ဒီးတုၤလၢလၢအံၤန့ၣ် ကိးဝဲဒၣ်အနံၣ် 2000 ဃၣ်ဃၣ်. ဖဲလံာ် 1 မိၤၡ့ 11 ဝံၤန့ၣ် 1 မိၤၡ့ 12 န့ၣ် ဘၣ်ဃးဒီးတၢ်ဂ့ၢ်မတၤလဲၣ်. စီၤအၤဘြၤဟၣ် 2000 ဃၣ်ဃၣ်န့ၣ် စီၤအၤဘြၤဟၣ်လီၤ. စီၤအၤဘြၤဟၣ်အဂ့ၢ်န့ၣ် ကျၢၤဘၢဝဲဒၣ်လံာ် 1 မိၤၡ့, 1 မိၤၡ့ တုၤလၢ 1 မိၤၡ့အကတၢၢ်အံၤန့ၣ် 1500 အီၤမး, ပကမၤလၢအညီလီၤ. အဝဲန့ၣ်မတၤအဂ့ၢ်လဲၣ်. စီၤမိၤၡ့, စီၤမိၤၡ့န့ၣ် 1500, အဝဲန့ၣ်ဖဲ တချုးခရံာ်န့ၣ် 1500 ဃၣ်ဃၣ်, ဒ်ပမ့ၢ်ကွၢ်က့ၤလၢလံာ်တၢ်ကွဲးတဖၣ်န့ၣ် 1550 ဧါ 1540 ဧါ, ဘၣ်ဆၣ်ဒီး ပကတိၢ်နီၣ်ဖဲ 1500, ဒီး 1500 စီၤမိၤၡ့အတၢ်ဂ့ၢ်န့ၣ် ဘၣ်ဃးမတၤလဲၣ်. အဝဲဒၣ်ထုးထီၣ်ကွံာ်မတၤလဲၣ်. ပှၤအံၣ်စရ့လးဖိလၢ ကီၢ်အဲၤကူပတူးလီၤ. ထုးထီၣ်ဝဲဝံၤ မၤဝဲဒ်လဲၣ်. ဆှၢလၢကီၢ်တၢ်စံးပာ်, လဲၤနုာ်လီၤဝဲမ့ၢ်ဧါ. နုာ်လီၤဝဲဝံၤဖဲကီၢ်တၢ်စံးပာ်န့ၣ် မနုၤတဖၣ်မၤအသးလဲၣ်. နီၤလီၤ. အဃိဒီး အနံၣ် 500 ဃၣ်ဃၣ်, စီၤမိၤၡ့, စီၤမိၤၡ့ဝံၤစီၤယိၤၡူ, စီၤယိၤၡူနုာ်လၢကီၢ်ကနၤဧၣ်, ကီၢ်ကနၤဧၣ်အပူၤန့ၣ် ဖဲန့ၣ်န့ၣ် အိၣ်ဝဲဒၣ်မတၤလဲၣ်, ပှၤစံၣ်ညီၣ်ကွီၢ်တဖၣ်. အဃိဒီးစီၤမိၤၡ့တုၤလၢပှၤစံၣ်ညီၣ်ကွီၢ်အံၤန့ၣ် အနံၣ် 500 ဃၣ်ဃၣ်. ဒီးတုၤလၢအနံၣ် 1000 ဝဲအံၤန့ၣ်, အဝဲန့ၣ် ပှၤအံၣ်စရ့လးဖိန့ၣ် အိၣ်ဒီးအစီၤပၤ, လၢမ့ၢ်စီၤပၤဆိကတၢၢ်မတၤလဲၣ်, စီၤစီလူး, စီၤမတၤလဲၣ်, ခံဂၤဒီးစီၤသၢဂၤမတၤလဲၣ်, ၡလိမိၣ်. အဝဲအံၤန့ၣ် ကျၢၤဘၢဝဲဒၣ်အနံၣ် 100 ဃၣ်, စီၤပၤသၢဂၤအံၤအတၢ်ပၢအံၤန့ၣ် ကျၢၤဘၢဝဲဒၣ်အနံၣ် 100 ဃၣ်ဃၣ်, စီၤစီလူးန့ၣ် အနံၣ် 20 ဃၣ်ဃၣ်, စီၤဒၤဝံးအနံၣ် 40 ဃၣ်ဃၣ်, စီၤၡလိမိၣ်အနံၣ် 40 ဃၣ်ဃၣ်, 100, ဒီးတုၤမ့ၢ်လၢ 900 အံၤန့ၣ် ဘီမုၢ်ဘၣ်လဲၣ်. စီၤၡလိမိၣ်ဝံၤအလီၢ်ခံန့ၣ် အံၣ်စရ့လးဘီမုၢ်ဘၣ်လဲၣ်, လီၤဖး, ပှဲၤဖုလဲၣ်, လီၤဖး ပသရၣ်တဲဝဲဒၣ်ကလံၤစိး, လီၤဖးဒၣ်လၢကလံၤစိးဒီးကလံၤထံးန့ၣ်လီၤ. ကလံၤစိးပှဲၤဒူၣ်လဲၣ်, အဒူၣ် 10, အဒူၣ် 10, လၢအစီၤပၤအခီၣ်ထံးကတၢၢ်တဂၤန့ၣ် စီၤမတၤလဲၣ်, ကလံၤစိးအံၤန့ၣ် စီၤယၤရဘၤ, ကလံၤစိးန့ၣ် ယၤရဘၤ, လၢကလံၤထံးမး ရဃၤဘၣ်, ရဃၤဘၣ်နီၤ, sorry တသီၣ်နီၤ, okay, ဝံသးစူၤ, သးပနီၣ်သူတဂၤအံၤ, လၢကလံၤထံးဘၣ်စီၤရဃၤဘၣ်, စီၤရဃၤဘၣ်အံၤန့ၣ် အဝဲမ့ၢ်မတၤအဃိလဲၣ်. ဒီးတၢ်လၢပဘၣ်ထွဲက့ၤဒီးယွၤအကလုၢ်ကထါ ယွၤအတၢ်အၢၣ်လီၤအံၤန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ် တမ့ၢ်တၢ်ဘၣ်ဆၢဘၣ်တီဘၣ်, မ့ၢ်တၢ်လီၤလး, ဒီးမ့ၢ်ယွၤမၤတီတၢ်အၢၣ်လီၤလီၤ. ဘီမုၢ်လၢကလံၤစိးတကပၤအံၤန့ၣ် စီၤယၤရဘၣ်, ဒီးအိၣ်ကၢအိၣ်ခီဝဲဒၣ်တုၤလၢပှဲၤနံၣ်မတၤလဲၣ်. OKBC အဖိလံၤလၢယသိၣ်လိဝဲ နဘၣ်, မ့ၢ်တိၢ်ဝဲမ့ၢ်အတဒါဘၣ်, အိၣ်တုၤလၢမတၤလဲၣ်, ခးနး 422 ဒီးလီၤပှီၢ်လၢဘီမုၢ်မတၤလဲၣ်. သရၣ်မုၣ်လီၤဒၣ်, တၢ်မ့ၢ်နီၢ်လံ လီၤပှီၢ်လၢ ကလံၤစိးန့ၣ်လီၤပှီၢ်လၢအၤၡူၢ်, အၤၡူၢ်, မ့မ့ၢ်လၢကလံၤထံးန့ၣ် ဆဲးအိၣ်ဒံးဆူညါ တုၤလၢ 586 ယူဒၤတကပၤအံၤန့ၣ်, ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢကလံၤစိးတကပၤအံၤန့ၣ် တၢ်ကိးစၢၢ်သၢအီၤလၢအံၣ်စရ့လးလီၤ. မ့မ့ၢ်လၢအံၤတကပၤအံၤန့ၣ် ဘၣ်တၢ်ကိးစၢၢ်သၢအီၤလၢယူဒၤလီၤ. ဘၣ်မနုၤအဃိလဲၣ်အံၤန့ၣ် ပှၤလၢအပၢတၢ်အံၤန့ၣ် မ့ၢ်ဒၣ်ယူဒၤ, ဒူၣ်ယူဒၤ, ဒီးမ့ၢ်ဝဲဒၣ်စီၤဒၤဝံးအစၢၤ, စီၤဒၤဝံးအစၢၤဝဲအံၤလၢယူဒၤတကပၤအံၤန့ၣ် အဆၢတလီၤတဲာ်တူာ်ဘၣ်. အဆၢတလီၤတဲာ်တူာ်ဘၣ်န့ၣ် တုၤလၢကစၢ်ယ့ၣ်ၡူးခရံာ်အစိၤအံၤန့ၣ် အဆၢတလီၤတဲာ်တူာ်ဘၣ်. စီၤပၤအမျိုးဝဲန့ၣ်မ့ၢ်ဒၣ် ယူဒၤအမျိုးတုၤလၢအံၤလီၤ. အဝဲအံၤန့ၣ် မ့ၢ်တၢ်လၢထီၣ်ပှဲၤထီၣ်လၢယွၤအတၢ်အၢၣ်လီၤလၢတီမိၤၡ့အပူၤ, လၢအၢၣ်လီၤတၢ်ဒီးယူဒၤ, ဒီးယွၤအတၢ်အၢၣ်လီၤလၢဘၣ်ဃးဒီး စီၤဒၤဝံး, လၢလံာ်ထါစံးထီၣ်ပတြၢၤအပူၤန့ၣ်, ယအၢၣ်လီၤအီလီၤတၢ်ဒီးယခ့ပှၤတဂၤ, ယဆိၣ်တၢ်ဒီးယပှၤဃုထၢတဂၤ, လၢယကဒုးအိၣ်ဂၢၢ်အိၣ်ကျၢၤအချံအသၣ် လီၤစိၤလီၤထီ, လၢယကဒုးအိၣ်ကျၢၤအလီၢ်ပစိာ်အစိၤစိၤအဃၣ်ဃၣ်. ယွၤအတၢ်အၢၣ်လီၤလၢဘၣ်ဃးဒီးစီၤဒၤဝံးဒီးအလီၢ်ပစိာ်အံၤန့ၣ် အစိၤစိၤအဃၣ်ဃၣ်အံၤန့ၣ် တုၤဝဲဒၣ်လၢကစၢ်ယ့ၣ်ၡူးခရံာ်, ဒီးတုၤဝဲဒၣ်လၢပစိၤခဲအံၤ လၢပအၢၣ်လီၤတူာ်လၢယ့ၣ်ၡူးခရံာ်န့ၣ်မ့ၢ်စီၤပၤတဖၣ်အစီၤပၤ. အဃိဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ပာ်ဆၢပာ်တီဘၣ်. မ့ၢ်ယွၤအတၢ်တိာ် ယွၤအတၢ်အၢၣ်လီၤအီလီၤ ယွၤအတၢ်ရဲၣ်တၢ်ကျဲၤလၢပှၤဟီၣ်ခိၣ်ဖိသ့ၣ်တဖၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် သူဝဲဒၣ်တၢ်ဆၢကတီၢ်အါန့ၢ်ဒံးပနံာ်ပနါလၢပမူလၢဟီၣ်ခိၣ်ချၢအံၤန့ၣ်. အဃိဒၣ်ဒီး ပထံၣ်တတုၤပနၢ်ပၢၢ်တဖျါခဲလၢာ်လၢပစိၤဆၢကတီၢ် ထဲပနံာ် 70 80 အပူၤဘၣ်. အဃိဒီးအဝဲန့ၣ်မ့ၢ်တၢ်လီၤလး, 722 န့ၣ် ဘီမုၢ်လီၤပှီၢ်လၢအံၣ်စရ့လးဘီမုၢ်လီၤပှီၢ်, ဒီးဂၤတခါ မ့မ့ၢ်လၢကလံၤစိးတကပၤအံၤန့ၣ် စီၤပၤအစၢၤအံၤန့ၣ် တဘျီဘျီန့ၣ်မ့ၢ်ဒၣ်ဒူၣ်, တဘျီဘျီအံၤန့ၣ်မ့ၢ်လၢ အဝဲဒၣ်စဘူလိၣ်ဒူၣ်, တဘျီဘျီန့ၣ် ဒူၣ်သ့ၣ်တဖၣ်အံၤန့ၣ် ကျဲးကျိးတၢ်လၢတၢ်မ့ၢ်စီၤပၤလီၤ. ဘၣ်ဆၣ်မ့မ့ၢ်လၢကလံၤထံးတကပၤအံၤန့ၣ် ယူဒၤ, ယူဒၤ, ယူဒၤတုၤလၢကစၢ်ယ့ၣ်ၡူးခရံာ်လီၤ. ပမ့ၢ်ဘၣ်ကွၢ်က့ၤဖဲအံၤန့ၣ် အဝဲနီၢ်ပၤမုၣ်တဂၤ နီၢ်အသါလယၤအံၤန့ၣ် အဲၣ်ဒိးမၤပျိာ်ဝဲဒၣ် စီၤဒၤဝံးအစၢၤလၢအတၢ်ကကဲစီၤပၤခဲလၢာ်လီၤ. ဘၣ်ဆၣ်မၤဝဲတန့ၢ်ဘၣ်. ကစၢ်ဃုထၢထီၣ်ဒံးစီၤယိၤအးလၢကမ့ၢ်ဝဲဒၣ်အချံအသၣ်, ဖဲအကဲထီၣ်စီၤပၤအနံၣ်ဝဲဒၣ် 7 နံၣ်လီၤ. အဃိဒီး တၢ်အစၢၤဒ်ကစၢ်ယွၤအၢၣ်လီၤတၢ်ဒီးစီၤဒၤဝံး, ကစၢ်ယွၤအၢၣ်လီၤတၢ်ဒီးယူဒၤအဒူၣ်လၢ ကမ့ၢ်စီၤပၤအစိၤအဃၣ်န့ၣ် လၢထီၣ်ပှဲၤထီၣ်. အဝဲအံၤန့ၣ်မ့ၢ်တၢ်လၢ ယွၤအတၢ်အၢၣ်လီၤ ဒီးတကဒံကဒါဘၣ်န့ၣ်လီၤ. ဝံၤတုၤလၢ 586 မ့မ့ၢ်လၢယူဒၤအံၤန့ၣ် ဘၣ်တၢ်စိာ်မၢကဲကုၢ်လၢမတၤလဲၣ်, ဘၤဘူၤလိၣ်လၢစီၤပၤ နဘူၤကၣ်န့စၢ်န့ၣ်လီၤ. ဝံၤလီၢ်ခံန့ၣ် ဘၣ်တၢ်စိာ်မၢကဲကုၢ်ပှဲၤနံၣ်လဲၣ်, အနံၣ် 70 န့ၣ်လီၤ. အနံၣ် 70 ဝံၤန့ၣ် ပှၤဟဲက့ၤကဒါက့ၤ, ဟဲက့ၤကဒါက့ၤဧါ ပှၤယူဒၤဖိန့ၣ်, ဟဲက့ၤ, ယဖိဒိၣ်ခွါန့ၣ် ပှၤန့ၣ် ကနၤနၤ, နဟးဒီးနကသံဝံၤနာ်က့ၤ, ယကွၢ်နၤ, ယကွၢ်နၤနကိၢ်ထီလီၤထီလီၤ, ဖျါလၢနသူၣ်ပိၢ်သးဝး, မ့ၢ်သူၣ်ပိၢ်သးဝးယဲန့ၣ် ပသိၣ်လိပသးခုယဲၢ်နီၤ, ဘၣ်သိၣ်လိတၢ်သံလီၤသံလီၤသံလီၤလီၤဒ်မၤတသ့ဘၣ်နီၤ, အဃိန့ၣ် လၢဘၤဘူၤလိၣ်ခီဖျိစီၤပၤနဘူၤကၣ်န့စၢ်, ဒီးစီၤပၤနဘူၤကၣ်န့စၢ်န့ၣ် အဝဲမ့ၢ်ဝဲဒၣ်မတၤလဲၣ်, ဘၤဘူၤလိၣ်အဘီအမုၢ်, ဘၤဘူၤလိၣ်အဘီအမုၢ်ဝံၤန့ၣ် ပကဘၣ်တဲစ့ၢ်ကီးဘီမုၢ်စ့ၢ်ကီးနၤ, တၢ်လၢပဘါလုၢ်စီဆှံန့ၣ် တၢ်အိၣ်သးလၢစီဆှံပူၤ ဒိးသန့ၤအသးလၢဘီမုၢ်သ့ၣ်တဖၣ်စ့ၢ်ကီး, ဘၤဘူၤလိၣ်ဝံၤန့ၣ်မတၤလဲၣ်, ပၤရၤ, ပၤရၤ, တုၤလၢဘၤဘူၤလိၣ်အံၤန့ၣ် ဘၣ်တၢ်မၤနၢၤအီၤလၢပၤရၤ, သုသ့ၣ်နီၣ်ဒံးဧါ စီၤပၤနဘူၤကၣ်န့စၢ်အဖိခွါ အဝဲဒၣ် မၤတၢ်အီၣ်တၢ်အီလီၤန့ၣ် လၢအပၢ်အစိၤအံၤန့ၣ် လဲၤမၤန့ၢ်ဝဲဒၣ်ဝ့ၢ်ယရူၤၡလ့ၣ် ဟဲက့ၤစိာ်ဝဲဒၣ်တၢ်လုၢ်ဟံၣ်တၢ်ပီးတၢ်လီန့ၣ် ပာ်ဃုာ်လၢလီခီထူလီခီစ့ လၢ လံာ်သၢမိၤၡ့ပူၤ ကစၢ်ယွၤမၢတၢ်တ့လီၤ တပာ်မၢပှၤက့ၤစိာ်ခဲလၢာ် ဒီးတၢ်သ့ၣ်တဖၣ်န့ၣ်မ့ၢ်တၢ်စီတၢ်ဆှံလၢကစၢ်ယွၤ, ဘၣ်ဆၣ်န့ၣ် အပၢ်စိၤန့ၣ်ဟဲက့ၤစိာ်ဝဲဒၣ်လၢပၢ်ပူၤလီၤ. လီၤတုၤလၢအဖိစိၤဝဲန့ၣ် ဘ့းလၡါစၢ်န့ၣ် မၤမူးမၤဖှဲးဒိၣ်ထဲဒၣ် လဲၤဟံးန့ၢ်လီခီတဖၣ်န့ၣ် လၢတၢ်ဟဲ တၢ်လဲၤဟံးန့ၢ်အီၤလၢ တၢ်လုၢ်န့ၣ် ဟဲက့ၤစိာ်လၢပကအီသံးလၢအပူၤ မၤတရီတပါ, ကစၢ်ယွၤအံၤန့ၣ် တမ့ၢ်တၢ်ဒ်န့ၣ်လၢနကဘၣ်ကလီကလီဘၣ်. ဒီးတုၤမ့ၢ်ဟံးန့ၢ်ဘၣ်လီခီအီလီၤန့ၣ် မနုၤမၤသးလဲၣ်. စုန့ၣ်မၤသးလဲၣ်. စုတခီ, စုတခီဝဲန့ၣ်န့ၣ် မ့ၢ်ဟဲပၢၢ်ဘၣ်ဖဲန့ၣ်န့ၣ် ဆိကမိၣ်လၢ မ့ၢ်ဟဲပၢၢ်ဒီးတခီလီၤ ဟးဝ့ၤဝီၤကွဲးဒၣ်န့ၣ် ဖဲန့ၣ်တဲဝဲဒၣ် စီၤဘ့းလၡါစၢ်န့ၣ်အယီၢ်ကၤ အခဲမ့ၢ်ဖျါဘၣ်ပတခီယါနာ်က့န့ၣ်ဒုး ကကၤတဘျုးဂၤပာ်ဃုာ်ယၤ ကွဲးလီၤဒၣ်. အဃိဒီးခီဖျိတၢ်မၤတရီတပါဝဲန့ၣ် ဝံၤလီၢ်ခံန့ၣ် ဘၣ်တၢ်မၤနၢၤအီၤလီၤ. လၢ နမ့ၢ်ကွၢ်က့ၤလၢ history န့ၣ် အဟးဝဲန့ၣ်လီၤ. အဟးဝဲန့ၣ် ပၢ်ဒၣ်အံၤန့ၣ် စီၤပၤဒၤရယါဝဲန့ၣ် ကတီၤသးလံ. ဘၣ်ထံဖိကီၢ်ဖိနာ်က့န့ၣ် ဖဲလီၤဂ့ၤလၢ နဘူၤခၣ်နံစၢ်အဖိခွါအံၤန့ၣ် မၤသးတကဲးလၢဘ့းလၡါစၢ်လၢၤဘၣ်. ဖဲန့ၣ်န့ၣ် ဘၣ်ဖဲ ပၢ်ဒၣ် စီၤပၤဒၤရယါဝဲဒီးအပှၤတဖၣ်န့ၣ် ဟဲကဂီၤဃာ်, တုၤမ့ၢ်တၢ်တနၤညါန့ၣ်ဒီး စုဝဲန့ၣ်ဖျါလီၤဒီး လီၤပှီၢ်ဝဲဒၣ်လီၤ. ဒီးဘၤဘူၤလိၣ်န့ၣ် ဘၣ်တၢ်မၤနၢၤက့ၤအီၤလၢပၢ်ဒၣ်လီၤ. ဒီးတုၤလၢပၢ်ဒၣ်စီၤပၤတဆီဆီ တုၤလၢစီၤပၤကိရ့ၣ် ပၢ်ဒၣ်စီၤကိရ့ၣ်န့ၣ် အဝဲအိၣ်ဒီးအထံ ထံဂၤကီၢ်ဂၤ အတၢ်ရ့လိာ်ဘၣ်ထွဲအတၢ်ဘျၢ နိုင်ငံခြား ခဲအံၤန့ၣ် ထံကီၢ်တဘ့ၣ်န့ၣ် မ့ၢ်ပၢန့ၣ်အိၣ်ဒီး နိုင်ငံခြားရေးဝန်ကြီး ဒီး နိုင်ငံခြားရေးဝန်ကြီး န့ၣ် အိၣ်စ့ၢ်ကီးဒီး အတၢ်ဘျၢလၢ ကဆဲးကျိးဒီးထံကီၢ်အဂၤမ့ၢ်ဂ့ၤ တၢ်ကရ့လိာ်ဘၣ်ထွဲလၢအဂ့ၢ်အကျိၤ တုၤလၢစီၤပၤကိရ့ၣ်အစိၤအံၤန့ၣ် အဝဲဘၣ်ဃးဒီး Foreign Ministry အတၢ်ဖံးတၢ်မၤအံၤန့ၣ် တဲဝဲဒၣ်လၢအခဲအံၤန့ၣ် ပကဟ့ၣ်က့ၤတၢ်ပျဲ ပှၤလၢအအဲၣ်ဒိးက့ၤဒၣ်က့ၤလၢအထံအကီၢ်က့ၤသ့လီၤ. ပဟဲအိၣ်ဖဲန့ၣ် ပတဲတသ့ဘၣ်, မုၢ်တနံၤန့ၣ် ကီၢ်အမဲရကၤအထံကီၢ်ပဒိၣ်မ့ၢ်ဟ့ၣ်တၢ်ပျဲလၢ သ့ဒီးက့ၤက့ၤ က့ၤသူၣ်လီၤဘှီလီၤ. ဖဲန့ၣ်န့ၣ် စီၤပၤကိရ့ၣ်တဲဒၣ် ပှၤလၢအဲၣ်ဒိးက့ၤဒီးလၢကစၢ်က့ၤသ့လီၤ. က့ၤသူၣ်ထီၣ်ဘှီထီၣ်က့ၤမၤမနုၤမတၤဘၣ်တၢ်သုဘၣ်လၢပတၢ်ပၢဖီလာ်လီၤ. ဖဲန့ၣ်န့ၣ် ပှၤဟဲက့ၤလီၤတၢတဖု ပှၤဟဲက့ၤလီၤ ပှၤဟဲက့ၤဒၣ်လၢဝ့ၢ်ယရူၤၡလ့ၣ် တၢတဖုန့ၣ်မတၤလဲၣ်. စီၤစရူၤဘၤဘ့လး, စရူၤဘၤဘ့လး, အဝဲန့ၣ်ကမ့ၢ်ဒၣ်ဖဲနံၣ် ကမ့ၢ်ဒၣ်ဖဲနံၣ်ချးခးနၤ 538 န့ၣ် ဟဲက့ၤလီၤတၢတဖု, 538 န့ၣ် စီၤစရူၤဘၤဘ့လး ဟဲက့ၤဒီးကွၢ်တၢ်လုၢ်ဟံၣ်ဒီး မၤဂ့ၤထီၣ်က့ၤ တၢ်လုၢ်ဟံၣ်လၢညါလီၤပှီၢ်ဒီး အဝဲသ့ၣ်ဟဲက့ၤကတဲာ်ကတီၤတၢ်လုၢ်ဟံၣ်, ပှၤဟဲက့ၤလီၤခံဖုတဖုန့ၣ် မတၤလဲၣ်. စီၤအ့စြၤ, စီၤအ့စြၤန့ၣ် အဝဲဟဲက့ၤလီၤန့ၣ် အဝဲ တၢတဖုန့ၣ် ဟဲက့ၤဒီးသူၣ်ထီၣ်မၤဂ့ၤထီၣ်ဝဲဒၣ်တၢ်လုၢ်ဟံၣ် လၢစီၤစရူၤတ့ထီၣ်ဂ့ၤထီၣ်တၢ်လုၢ်ဟံၣ်, မ့မ့ၢ်စီၤအ့စြၤဟဲက့ၤလီၤခံဖုတဖုန့ၣ် လွံၢ်ယဲၢ်ဃိးဃၣ်ဃၣ်, အဝဲဟဲက့ၤအီၤန့ၣ် မၤဂုၤထီၣ်ပသီထီၣ်က့ၤ တၢ်လၢဘၣ်ဃးဒီး လုၢ်လၢ်တၢ်ဆဲးတၢ်လၤတၢ်သိၣ်တၢ်သီသ့ၣ်တဖၣ်အံၤန့ၣ်, အဝဲန့ၣ်စီၤအ့စြၤ, အဝဲက့ၤမၤဂုၤထီၣ်ပသီထီၣ် ခဲအံၤဒီး ပဟဲအိၣ်လၢပှၤထံပှၤကီၢ်ဒီး ဖိပနီၢ်တဲပှၤကညီကျိာ်တဘၣ်ဘၣ်, ကွဲးက့ၤတဘၣ်ဘၣ်, ပမိၢ်ပၢ်အလုၢ်အထါအတၢ်သိၣ်တၢ်သီဒီး ပတနီၣ်လၢၤဘၣ်, လီၤဆီဒၣ်တၢ် ဖိလၢခံတဖၣ် ပဝဲမးန့ၣ် ပသးပ့ၤနီၣ်တနီၤလံ, ဘၣ်ဆၣ်ပှၤသးပှၢ်ဖိတနီၤလၢ သ့ၣ်နီၣ်ဒံး မိၢ်ပၢ်လၢညါအထါထူထါယွၤထါတၢ်သိၣ်တၢ်သီသ့ၣ်တဖၣ်, အတၢ်မၤလိာ်သ့ၣ်တဖၣ်, မၢသၢဘ့ၣ်မ့ၢ်ဂ့ၤ, ပဝဲပပှၤကလုာ်ပှၤကညီပမိၢ်ပၢ်ဖံဖုအထါလၢညါ ဘၣ်ဃးဒီး ထါသိၣ်ဖိသိၣ်လံၤန့ၣ် မ့ၢ်ပှၤလၢအမၤဘၣ်အိၣ်တဂၤ, သးပှၢ်စဲးထူ တဲဝဲဒၣ် ပမှံၤလၢပျၢၤဟးစးကျဲ, ပပှၢ်လၢပျၢၤဟးစးကျဲ, တၢ်တစးကျဲမ့ၢ်ပဒဲ, လဲၤဒၣ်ဝဲဟးဖျိးဒၣ်ဝဲ, အဝဲန့ၣ်မ့ၢ်ထါဖိတခါအံၤလီၤ. တၢ်သ့ၣ်တဖၣ်အံၤန့ၣ် စီၤအ့စြၤတုၤမ့ၢ်ဟဲက့ၤလၢ ယူဒၤအံၤန့ၣ် ယရူၤၡလ့ၣ်န့ၣ် အဝဲမၤဂုၤထီၣ်ပသီထီၣ် တၢ်သိၣ်တၢ်သီလံာ်လဲၢ်တၢ်ဆဲးတၢ်လၤ, ဒီးစီၤအ့စြၤအံၤန့ၣ် တိၢ်နီၣ်တခါလၢ အဝဲမ့ၢ်ပှၤတဂၤလၢ ပာ်ဖှိၣ်ဝဲဒၣ် ပလံာ်စီဆှံ 39 ဘ့ၣ် ဒ်အမ့ၢ်လံာ်စီဆှံန့ၣ်လီၤ. ပစီၤအံၣ်စရ့လး ပသ့ၣ်ညါ တၢ်ကွဲးအိၣ်အါမးလီၤ. ဝံအိၣ်အါမးလီၤ. ဒ်သိးဒီး ဝံအ့လံယၤန့ၣ်အိၣ်ဧါ, အတၢ်ဖံးတၢ်မၤအိၣ်ဧါ, အလံာ်မတၤမးကအိၣ်ဧါ, ဘၣ်သ့ၣ်ကအိၣ် ဘၣ်ဆၣ်တၢ်တပာ်ဖှိၣ်အီၤဘၣ်. ဝံအ့လံၡါ, တၢ်ယတဲန့ၣ် ပှၤလၢအပာ်ဖှိၣ်န့ၢ်ပှၤ လံာ်ထဲ 39 ဘ့ၣ် လၢကမ့ၢ်လံာ်စီဆှံလၢပဝဲသ့ၣ်တဖၣ်အဂီၢ်န့ၣ် မ့ၢ်ဒၣ်စီၤအံၣ်စရ့လး. အဝဲအက့ၤတုၤဒီးပာ်ဖှိၣ်ဒီး ဖဲ 457 န့ၣ် အဝဲပာ်ဖှိၣ်ဝဲဒၣ် လံာ်စီဆှံ 39 ဘ့ၣ် ဒ်ကမ့ၢ်လံာ်စီဆှံလၢပဝဲသ့ၣ်တဖၣ်အဂီၢ်လီၤ. ပှၤဟဲက့ၤသၢဒူၣ်တဒူၣ်မတၤလဲၣ်. စီၤနဃ့မယၤ အဝဲက့ၤမၤမတၤလဲၣ်. ဝ့ၢ်ခိၣ်ဒူၣ် ပဝဲပှဲၤသီလဲၣ်. 52 သီ, 50 ခါသီဒိၣ်ယဲနီၤ, အဃိဒီး ခံဂၤန့ၣ် တလိၣ်ဘၣ်တဲဒူဒူအီၤ, မ့ၢ်ကမၣ်ဒီးကမၣ်ဒူဒူ, မ့ၢ်ဘၣ်ဒီးဘၣ်ဒူဒူ, မ့ၢ်ကမၣ်ဒီးကဘှီလိာ်သးဒူဒူ, တၢ် 52 သီန့ၣ်လီၤ. ဖဲ 432, 432 ဒီး လံာ်စီဆှံအလီၢ်လံၤအတၢ်ဂ့ၢ်န့ၣ် ကတၢၢ်ဒၣ်ဖဲ စီၤနဃ့မယၤအတၢ်ဂ့ၢ်လီၤ. ဝံလီၢ်ခံန့ၣ် အနံၣ် တၢ်ပၢၢ်ဆၢလၢကတုၤလၢကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ် 432 န့ၣ်ကတၢၢ်လီၤ. တၢ်ပၢၢ်ဆၢဖဲန့ၣ်အိၣ်ဝဲဒၣ်အနံၣ် 400 ဃၣ်ဃၣ်, တၢ်မၤအသးအိၣ်တဘျုးမံၤ ဘၣ်ဆၣ်ဒီး လံာ်စီဆှံပူၤတကွဲးဖျါဘၣ်လီၤ. တၢ်မၤအသးသ့ၣ်တဖၣ်အံၤန့ၣ် မ့ၢ်တၢ်လၢအကဲထီၣ်က့ၤ ခီၣ်တဃာ်လၢလံာ်စီဆှံအသီပူၤန့ၣ်လီၤ. 400 ဖဲအံၤန့ၣ် ပှၤလၢမၤလိဘၣ်တၢ်လၢလံာ်စီဆှံန့ၣ် တၢ်မနုၤမၤအသး 400 ဖဲအံၤန့ၣ် တၢ်ဂ့ၢ်မနုၤအိၣ်လဲၣ်. သရၣ်ကီၢ် အိၣ်ဒီဒူၣ်နီၤ, အိၣ်ဒီဒူၣ်, ဖဲန့ၣ်တၢ်ဂ့ၢ်သ့ၣ်တဖၣ်အံၤန့ၣ် ပတဲမုၢ်ကဘၣ်အါဆူၣ်ဘီမုၢ်, တၢ်တုၤလၢပတဲဘီမုၢ်လီၤန့ၣ် အဝဲကျၢၢ်ပၢဝဲဒၣ်ဟီၣ်ခိၣ်ဒီဘ့ၣ်ညါဃၣ်ဃၣ်လီၤ. တၢ်ပၢတၢ်ပြးအံၤန့ၣ် အစိကမီၤအံၤန့ၣ် အါဆူၣ်အါဆူၣ်မတၤလဲၣ်. စီၤပၤနဘူၤခၣ်စၢ်မတၤလဲၣ်. ဘၤဘူလိၣ်မ့ၢ်ဧါ, မုၢ်ကယဖိတကွၢ်မ့ၢ်ဧါ, ဘၤဘူလိၣ်မ့ၢ်ဝံၤဒီးပတဲမုၢ်ကမတၤလဲၣ်, ဒၤရယဝ့ၢ်န့ၣ်, ပၤရၣ်, Persia ပၤရၣ်, ပၤရၣ်ဝံၤန့ၣ် ဖဲစီၤစရူၤဘၤဘ့လး, စီၤအ့စရၣ်, စီၤနဃ့မယၤတဖၣ်အစိၤအံၤန့ၣ် ဘၣ်ဖဲပၤရၣ်ဒိၣ်စိလီၤဖဲန့ၣ်, ဘၣ်ဆၣ်ဒီးဟီၣ်ခိၣ်အဘီအမုၢ်န့ၣ် တဂၢၢ်တကျၢၤဘၣ်. တၢ်စံၣ်စိၤတဲစိၤဒုးသ့ၣ်ညါပှၤလၢ တၢ်လၢဟီၣ်ခိၣ်အဘီအမုၢ်န့ၣ် တဂၢၢ်တကျၢၤဘၣ်. ဘီမုၢ်လၢအဂၢၢ်အကျၢၤကတၢၢ်န့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်အဘီအမုၢ်, ယွၤအဘီအမုၢ်န့ၣ်လီၤ. ပၤရၣ်အဘီအမုၢ်န့ၣ် လၢခံဘၣ်တၢ်မၤနၢၤလၢမတၤအဘီအမုၢ်လဲၣ်. လၢ ဟ့လ့ၣ် Greek န့ၣ်လီၤ. ပၤရၣ်အဘီအမုၢ်န့ၣ် ဖဲအံၤန့ၣ် ဖဲ 400 ဖဲအံၤန့ၣ် ဘီမုၢ်လၢအပၢဘၣ်ဟီၣ်ခိၣ် ဒိၣ်စိဒိၣ်ကမီၤအံၤန့ၣ် မ့ၢ်ဝဲဒၣ် ဟ့လ့ၣ်, ဒီးဟ့လ့ၣ်အစီၤပၤဖိအသုးခိၣ်ဖးဒိၣ်လၢအမံၤဟူသၣ်ဖျါန့ၣ်မတၤလဲၣ်. Alexander the Great လီၤ. Alexander the Great အတၢ်ဂ့ၢ်တၢ်ကျိၤဝဲအံၤန့ၣ် ကအိၣ်ဝဲဒၣ်ဖဲအနံၣ် 400 လီၤ. ဒီးပိာ်ထွဲထီၣ်ခံလၢကခီဝဲဒၣ်ဆူ ပကလဲၤနုာ်ဆူလံာ်ကလၤတံၤ တၢတံၤမသ့းန့ၣ်လီၤ. အဃိဒီးခဲအံၤပတဲဘၣ်ဃးဒီးအလီၢ်လံၤလၢကဘၣ်ထွဲက့ၤဒီးအသီအံၤန့ၣ်လီၤ. လံာ်စီဆှံအသီအံၤန့ၣ် ကျၢၢ်ပၢဝဲဒၣ်တၢ်ဆၢကတီၢ်ပှဲၤနံၣ်လဲၣ်. အသီန့ၣ်ကျၢၢ်ပၢဝဲဒၣ်တၢ်ဆၢကတီၢ်ပှဲၤနံၣ်လဲၣ်. ကစၢ်ယ့ၣ်ၡူးခရံာ်န့ၣ်အိၣ်မူဝဲဒၣ်ပှဲၤနံၣ်လဲၣ်. ပှၤကွဲးလံာ်စီဆှံလၢခံကတၢၢ်တဂၤအံၤန့ၣ်မတဂၤလဲၣ်. စီၤယိၤဟၣ်မ့ၢ်ဧါ, အဝဲဒၣ်ကွဲးလံာ်တၢ်လီၣ်ဖျါန့ၣ်လၢနံၣ်မတၤလဲၣ်. လံာ်စီဆှံအသီန့ၣ် ကျၢၢ်ပၢဝဲဒၣ်တၢ်ဂ့ၢ် ဖဲအနံၣ် 100 တီၢ်ပူၤလီၤ. ဖဲအနံၣ် 100 တီၢ်ပူၤလီၤ. အဃိဒီးဖဲလံာ်စီဆှံအသီပူၤန့ၣ် ပထံၣ်ဘၣ် Martin Luther အဂ့ၢ်ဘၣ်. ပာ်ဘၣ် Protestant ပာ်, Catholic ပာ်, Pentecost ပာ်, Baptist ပၢ်, Baptist သ့ၣ်ညါမ့ၢ်ဘျၢထံဒ်အိၣ်နီၤ, ကစၢ်ယ့ၣ်ၡူးဘျၢထံလၢ ဘျၢထံအိၣ် ပှၤလၢကရၢန့ၣ် တနၢ်ဟူဘၣ်နၤ ဘျၢထံအကရၢလီၤ. တၢ်အိၣ်ဖှိၣ်လၢအဒံၣ်အီၣ် စီၤပ့းတရူးဝဲမ့ၢ်ဒၣ်ဘျၢထံအကရၢလီၤ. အိၣ်ဧါ, တအိၣ်ဘၣ်နၤ, ပှၤလၢဘျၢထံအဒုးအိၣ်စ့ၢ်ကီးလီၤ. အဃိဒီးလံာ်စီဆှံအသီအံၤန့ၣ် ကျၢၤပဝဲဒၣ်တၢ်ဂ့ၢ်အနံၣ် 100 တီၢ်ပူၤ, တၢ်ဂ့ၢ် ဒီးလံာ်စီဆှံအသီအံၤန့ၣ် အိၣ်ဝဲဒၣ်ပှဲၤ 27 ဘ့ၣ်မ့ၢ်ဧါ. ကစၢ်ယ့ၣ်ၡူးခရံာ်အဂ့ၢ်န့ၣ် တုၤဝဲဒၣ်ဖဲ ပကတဲ 33 နံၣ်မ့ၢ်ဧါ. ဘၣ်တၢ်ကွဲးလၢလံာ်မတၤလဲၣ်. မးသဲ, မၢ်ကူး, လူၤကၣ်, ယိၤဟၣ်, မၤတၢ် တပာ်လၢၤဘၣ်. တုၤဝဲဒၣ်ဖဲ အဂ့ၢ်စံးဒၣ်န့ၣ် အတၢ်အိၣ်မူ ဒီးအိၣ်ဖျဲၣ်ဒီးတုၤလၢအဝဲဒၣ်သံ တစုထၢစုကနီၣ်က့န့ၣ်, ဝံအလီၢ်ခံန့ၣ် ကစၢ်ယ့ၣ်ၡူးသံဝံၤအလီၢ်ခံန့ၣ် တၢ်ဂ့ၢ်မနုၤသ့ၣ်တဖၣ်လဲၣ်. တၢ်မနုၤမၤသးလဲၣ်. တၢ်မၢဖိ မ့ၢ်ဧါ, ဝံၤဒီးမတၤတဂၤလဲၣ်, တၢ်အိၣ်ဖှိၣ်. လံာ်စီဆှံအသီအံၤန့ၣ် ပှၤလၢအကွဲးအါကတၢၢ်န့ၣ်မတၤတဂၤလဲၣ်. စီၤပီလူးန့ၣ်မ့ၢ် အပျဲၢ်အဘီၣ် 12 ဂၤအကျါ, တမ့ၢ်ဝဲကွဲးဒီဒူၣ်တဘၣ်ဘၣ်. တမ့ၢ်ဒၣ်ဒီး ပှၤဝဲပှၤမံပှၤအီၣ်ပှၤလဲၤ, ပှၤလံာ်ပာ်တၢ်ပူၤဘ့ၣ်ပူၤဘ့ၣ်လီၤ ဝဲပာ်ဒီဒူၣ်ညါ မ့ၢ်ဧါ. စီၤပီလူးကွဲးဝဲအါကတၢၢ်လီၤ. စီၤပီလူးကွဲးလံာ်ဝဲဘ့ၣ်လဲၣ်. ကွဲးလံာ်ဝဲဘ့ၣ်လဲၣ်. 13 ဘ့ၣ်. ကွဲးလံာ်ဆူမတၤအိၣ်လဲၣ်. ဆူတၢ်အိၣ်ဖှိၣ်အိၣ်လၢ်, ပှၤတဂၤဘၣ်တဂၤအိၣ်ဧါ. စီၤပီလူးကွဲးဝဲဒၣ်လံာ် 13 ဘ့ၣ်ဒီး ပကတဲမးဒ်န့ၣ်လီၤ. ကွဲးဝဲဒၣ်ဆူ တဂၤဘၣ်တဂၤန့ၣ်အိၣ်ဧါ, တၢ်အိၣ်ဖှိၣ်အိၣ်ဧါ. အဝဲကွဲးဝဲဒၣ်တၢ်လၢ ကွဲးလံာ်ကျဲဆူတၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်မတၤလဲၣ်. တၢ်အိၣ်ဖှိၣ်န့ၣ်မတၤလဲၣ်. အ့းဖ့းစူး ဝံၤဒီးမး ကလီးစဲ, ကလၤတံ, ဖံလံးမိၣ်ပၢ်, ဖံလံးမိၣ်န့ၣ် တၢ်အိၣ်ဖှိၣ်မ့ၢ်ပှၤမံၤလဲၣ်. ပှၤမံၤ, အဃိဒီး ဖံလံးမိၣ်, တၢ်ဝဲန့ၣ် ပမ့ၢ်သ့ၣ်ညါဒ်အံၤန့ၣ် ပကနၢ်ပၢၢ်တၢ်ကွဲး style လီၤ. ကွဲးဒၣ်ဆူပှၤတဂၤအံၤန့ၣ် နကဘၣ်ကွဲးယါလဲၣ်, နကွဲးဆူပှၤအါဂၤလၢတၢ်အိၣ်ဖှိၣ်န့ၣ် နကဘၣ်ကွဲးယါလဲၣ်. အ့းဖ့းစူး, ကလီးစဲ, ကလၤတံ, လံာ်ရိမ့ၤ, လံာ်မတၤလဲၣ်, သ့ၣ်တဖၣ်န့ၣ်တၢ်အိၣ်ဖှိၣ် မ့ၢ်လၢကွဲးဒၣ်ဆူပှၤတဂၤတဂၤန့ၣ်မတၤလဲၣ်, စီၤမတၤလဲၣ်, စီၤတံၤမသ့း လၢပကမၤလိခဲအံၤ ဒီးစီၤမတၤလဲၣ်, စီၤတံတူး ဝံၤဒီးစီၤမတၤလဲၣ်, ဖံလံးမိၣ်သ့ၣ်တဖၣ်ဝဲန့ၣ် ကွဲးဒၣ်ဆူ ပှၤတဂၤတဂၤအိၣ်န့ၣ်လီၤ. ဒီးပသ့ၣ်ညါလၢ ပှၤလၢအကွဲးလံာ်တံၤမသ့းန့ၣ် မ့ၢ်မတၤလဲၣ်. ပှၤကွဲးန့ၣ်မတၤလဲၣ်. ပတဲမုၢ်ကစီၤပီလူးကွဲးတၢ်အိၣ်ဖှိၣ်ဝဲ စီၤတံၤမသ့း, ဒီးတၢ်လၢစီၤတံၤမသ့းန့ၣ်, စီၤပီလူးန့ၣ် ပကဘၣ်သ့ၣ်ညါအဂ့ၢ်ပတြီၢ်တစဲးဖိ, တုၤလၢပကသ့ၣ်ညါန့ၣ် အဝဲဒၣ်အတၢ်ကွဲးလံာ်တံၤမသ့းဒံးဘၣ်န့ၣ် စီၤပီလူးန့ၣ် အဝဲအိၣ်ဖျဲၣ်ဒၣ်ဖဲအဆၢကတီၢ်မတၤလဲၣ်, ပမၤလိဘၣ်တနီၤနီၤ, ဝဲလၢမၤလိဘၣ်သ့ၣ်တဖၣ် အဝဲကအိၣ်ဖျဲၣ်ဝဲဒၣ်ဖဲ ခးနၤ 10 ဒီးခးနၤ 5 အဘၢၣ်စၢၤလီၤ. ဘၣ်ဆၣ်ဒီးလၢတၢ်မၤလိတဘျီညါအံၤန့ၣ် ပကတဲဘၣ်ဃးဖဲ ပကစးထီၣ်ဖဲအဝဲဒၣ် ဖဲခးနၤ 5 န့ၣ်, ခးနၤ 5 န့ၣ် အဝဲဒၣ်အိၣ်ဖျဲၣ်လီၤ. ဒီးအဝဲဒၣ်မၤလိဘၣ်တၢ်လၢမတၤအစုပူၤလဲၣ်. ကမၤလ့စုပူၤ, ဖဲ 15 နံၣ် 16 နံၣ်န့ၣ်, ခရံာ်နံၣ် 15 16 နံၣ် အဝဲဒၣ် ကမၤလိဘၣ်တၢ်လၢစီၤကမၤလ့စုပူၤလီၤ. ဒီးအဝဲဒၣ်အတၢ်အိၣ်သးန့ၣ် ဖျါထီၣ်ဝဲဒၣ်အခီၣ်ထံးကတၢၢ်တဘျီဖဲလဲၣ်. လၢလံာ်မၤတၢ်အပူၤန့ၣ် ဖဲ တချုးဒၤမ့းစ့းဒံးဘၣ်န့ၣ် လၢတၢ်ကွံာ်သံမတၤလဲၣ်. စီၤစ့ဖါန့ၣ် ပှၤဖိသၣ်ခွါဝဲန့ၣ်မ့ၢ်ဝဲဒၣ် ပှၤကွံာ်သုစီၤစတ့ဖၣ်န့ၣ် သုဆိကမိၣ်ကမ့ၢ်လၢနံၣ်မတၤလဲၣ်. ကစၢ်ယ့ၣ်ၡူးတချုးသံမ့ၢ်ကစၢ်ယ့ၣ်ၡူးသံဝံၤလီၢ်ခံလဲၣ်. သံဝံၤလီၢ်ခံ, 35 ဃၣ်ဃၣ်. ကစၢ်ယ့ၣ်ၡူးသံမုၢ်ဂၤပတဲလၢပှဲၤနံၣ်လဲၣ်. 33 နံၣ်အဃိမ့ၢ်အလီၢ်ခံန့ၣ်ဖဲ 35 ဃၣ်ဃၣ်. ဖဲန့ၣ်ဝံၤလီၢ်ခံန့ၣ် အဝဲန့ၣ် ဖဲလံာ်မၤတၢ်အဆၢဒိၣ် 9 န့ၣ် ပကထံၣ်ဘၣ်လၢအဂံၢ်ဖျါလၢအဝဲကလဲၤဖဲလဲၣ်. လၢဒၤမ့းစ့းကျဲအံၤန့ၣ် အဝဲဒၣ်န့ၣ် တၢ်ကပီၤဖးဒိၣ်, သရၣ်သမနီၤတဲဒၣ်လၢ ကစၢ်ယွၤအ spotlight တခါအံၤတခါအံၤ လီၤဘၣ်အီၤဘျီန့ၣ် အသးလဲလိာ်ဖဲန့ၣ်, အသးလဲလိာ်ဖဲန့ၣ်ဝံၤထံၣ်အီၤန့ၣ် အခီၣ်ထံးန့ၣ်ဒီး ပှၤပျံၤသၢ နၤနၤယၤယၤပပျံၤ ပှၤတဂၤဒီး အမံၤဟူထီသါလီၤလၢ ကဟးဖီၣ် ကတၢနုာ်ပှၤခရံာ်ဖိလၢဃိာ်ပူၤ ဒီးမၤဝဲ ဟူထီသါလီၤမးတကး မၤဝဲစ့ၢ်ကီး ဒီးကမၤသံဝဲ ဘၣ်ဆၣ်သတူၢ်ကလာ်န့ၣ် ကစၢ်ယွၤဆီလီၤက့ၤအတၢ်အိၣ်မူ အဃိဒီးတုၤမ့ၢ်လၢကစၢ်ဆီလီၤတၢ်အိၣ်မူန့ၣ် အဝဲကဲထီၣ်က့ၤလၢအဂၤတမံၤလီၤ. အသူန့ၣ်ကဲထီၣ်က့ၤလၢအဝါ direct လီၤ. တထံၣ်ဃီန့ၣ် အဝဲဒၣ် လၢကဖီၣ်ကမၤသံပှၤခရံာ်ဖိန့ၣ် အဝဲဟးသဆၣ်ဒီးပှၤခံ အဟးစံၣ်တဲၤတဲလီၤကစၢ်ယ့ၣ်ၡူးခရံာ်မ့ၢ် မ့ၣ်ၡံယၤ ကစၢ်ယ့ၣ်ၡူးခရံာ်မ့ၢ် တၢ်အုၣ်အကစၢ် ပှၤကနၣ်ဒီးအ့ၣ်တၢ်တခါအံၤဒီး လီၤကမၢပှၤတဂၤ ဘၣ်ကမ့ၢ်ဒၣ် ဘၣ်ကမ့ၢ်ဧါ ပနာ်အီၤဘၣ်ကဘူၣ်ဧါ. လၢခံန့ၣ် ဖဲန့ၣ်ဝံၤဒီးတၢ်ဟဲက့ၤဆှၢအီၤလၢ ဝ့ၢ်ယရူၤၡလ့ၣ် ဖဲကစၢ်ယ့ၣ်ၡူးအပျဲၢ်အဘီၣ်စီၤပ့းတရူးကနၣ်အီၤ ပှၤသူပှၤသံဒိၣ်ဒီး လီၤတံၢ်အီၤလီၤတံၢ်လံ ပှၤဝဲန့ၣ် ပှၤလၢအသးလဲလိာ်နီၢ်နီၢ်လီၤ. ပဝဲသ့ၣ်တဖၣ်အံၤန့ၣ် ပသးလဲလိာ်ဒ်န့ၣ်အိၣ်တဂၤယၤ လၢကစၢ်ယွၤ ပထံၣ်ဘၣ်အီၤ လၢတၢ်ဂ့ၢ်တမံၤဖီခိၣ်ဒီး လၢအပူၤကွံာ်န့ၣ် ပမ့ၢ်ကမ့ၢ် သိဖါသူနာ်က့န့ၣ် ပကဲလၢသိဖါဝါသတူၢ်ကလာ် မ့ၢ်ဧါ, ယစှၤဒ့ဝံး အိၣ်တမံၤယၤ, အဝဲန့ၣ် တုၤမ့ၢ်လီၤန့ၣ်န့ၣ် အဝဲန့ၣ် စိာ်တၢ်သးခုကစီၣ်လီၤ. ဒီးစီၤပီလူးန့ၣ် အဝဲဒၣ်အတၢ်လဲၤတၢ်သးခုကစီၣ်န့ၣ် ပှဲၤဘျီလဲၣ်. သၢဘျီဃၣ်ဃၣ်, ပတဲလၢဃၣ်ဃၣ်, တၢတဘျီန့ၣ်လၢနံၣ်မတၤလဲၣ်. 46 တုၤလၢ ခရံာ်နံၣ် 46, 48, ပဘၣ်သ့ၣ်ညါလၢ ပခဲအံၤလၢဘီမုၢ်စဲး, ပၤရၣ်ဝံၤန့ၣ် ဟ့လ့ၣ်, ဟ့လ့ၣ်ဝံၤန့ၣ်, ဟ့လ့ၣ်အဘီအမုၢ်ဝံၤန့ၣ် မနုၤအဘီမုၢ်ဒိၣ်စိလဲၣ်. ရိမ့ၤ, ဖဲစိာ်ဝဲအံၤဘၣ်လၢရိ အဘီမုၢ်, ရိဘီမုၢ်ပၢတၢ် ရိဘီမုၢ်ဒိၣ်စိဆၢကတီၢ်လီၤ. ဒီးရိဘီမုၢ်န့ၣ် တူၢ်လိာ်ဝဲဒၣ် ခရံာ်တၢ်ဘူၣ်တၢ်ဘါ တတူၢ်လိာ်ဘၣ်. မ့ၢ်တၢ်တဲလၢရိမ့ၤကတူၢ်လိာ်န့ၣ် ထဲပှၤယူဒၤဖိဘၣ်န့ၣ် တတူၢ်လိာ်လၢအမ့ၢ်တၢ်ဘူၣ်တၢ်ဘါလၢတရားဝင်ဘၣ်. အဃိဒီးဖဲအစိၤဆၢကတီၢ်အံၤန့ၣ် ပှၤမၤတၢ်သးခုကစီၣ်သ့ၣ်တဖၣ်အံၤန့ၣ် ကဘၣ်ပှၤလၢအိၣ်ဒီး အဝဲ တၢ်လီၤတံၢ်လၢတၢ်အုၣ်က့ၤခီၣ်က့ၤအပူၤ မးန့ၣ်စိာ်တၢ်သးခုကစီၣ်အပူၤလီၤ. တၢ်လီၤတံၢ်ဝဲန့ၣ်မ့ၢ်မတၤလဲၣ်, တလိၣ်ဘၣ်. စီၤပီလူးကစၢ်တဲဒၣ် ဖဲလံာ်ဖံလံးပံး 1 အဆၢဖိ 21 န့ၣ်တဲဒၣ်လဲၣ်, ယဂီၢ်ဘၣ်လဲၣ်, ယမူ, ယသံတဘၣ်နီတမံၤဘၣ်, ဆၢထၢၣ်ဝဲဒၣ်ဒ်န့ၣ်. ဘၣ်မနုၤလဲၣ်န့ၣ် လၢယူဒၤအကျါနာ်က့န့ၣ် တမ့ၢ်တၢ်တူၢ်လိာ်ဘၣ်, လၢရိမ့ၤနာ်က့တတူၢ်လိာ်ဘၣ်. ဖဲ 46, 48 န့ၣ် အဝဲဒၣ် လဲၤတၢ်သးခုကစီၣ်တၢတကီၢ်, ဒီးကွဲးဝဲဒၣ်လံာ်မတၤလဲၣ်, လံာ်ကလၤတံ, ဟးစံၣ်တဲၤတဲလီၤဝဲဒၣ်, ပတုၤလၢတၢ်အုၣ်က့ၤခီၣ်က့ၤန့ၣ် လၢတၢ်နာ်ဒီးတၢ်ဘျုးတၢ်ဖှိၣ်အဃိလီၤ. တမ့ၢ်လၢပတၢ်မၤတၢ်သိၣ်တၢ်သီဘၣ်, တလိၣ်ပကူးလၢတၢ်ကူးတရံးလၢၤဘၣ်. အဝဲဟးစံၣ်တဲၤလၢစံၣ်တဲၤလီၤဟဲက့ၤ, ဟးစံၣ်တဲၤ ဝဲလၢစံၣ်တဲၤန့ၣ် နထီၣ်ဝဲဒၣ်လၢ တၢ်လၢအံၣ်စရ့လး ဒီးပှၤတၢ်အိၣ်မူဖိသ့ၣ်တဖၣ်အံၤန့ၣ် မၤတၢ်သးခုကစီၣ်ထီၣ်ဝဲဒၣ်လၢကလံၤစိးတကပၤ, ကလံၤစိးလၢယူရိၣ်တကပၤ. အဃိဒီးပထံၣ်ဘၣ်လၢ တၢ်လီၢ်လၢတၢ်သးခုကစီၣ်လဲၤနုာ်လီၤတုၤဆိအံၤန့ၣ် တၢ်လီၢ်ဝဲန့ၣ်လဲၤထီၣ်လဲၤထီလီၤ. လဲၤထီၣ်ဝဲဒၣ်လၢ ကလံၤစိးတကပၤ စံၣ်တဲၤလီၤ, စံၣ်တဲၤလီၤလီၤန့ၣ်န့ၣ် ဟဲက့ၤဒၣ်က့ၤလၢဝ့ၢ်ယရူၤၡလ့ၣ်တၢတခါ, ဟဲက့ၤလီၤန့ၣ် ပှၤလၢအမ့ၢ် ယရူၤၡလ့ၣ်ခရံာ်ဖိသ့ၣ်တဖၣ်အံၤန့ၣ် နၢ်ဟူဝဲဒၣ်လၢစီၤပီလူးဟးမၤတၢ်သးခုကစီၣ်တဲဝဲဒၣ် စူၢ်နာ်ကစၢ်ယ့ၣ်ၡူးခရံာ်, နာ်အီၤ နမ့ၢ်နာ်အီၤ နသုတၢ်အုၣ်က့ၤခီၣ်က့ၤလီၤ. အဃိဒီးလံာ်ရိမ့ၤ လံာ်ကလၤတံ 2 အဆၢဖိ 16 န့ၣ် ပသ့ၣ်ညါလၢ ပတုၤလၢတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢတၢ်မၤဒီးတၢ်သိၣ်တၢ်သီဘၣ်, လၢကစၢ်တၢ်နာ်ကစၢ်ယ့ၣ်ၡူးခရံာ်အဃိလီၤ. အဃိဒီးအဝဲစံးလီၤန့ၣ် ကဲထီၣ်က့ၤတၢ်ဂံၢ်ဟူၣ်လၢဝ့ၢ်ယရူၤၡလ့ၣ်ခရံာ်ဖိ, ယရူၤၡလ့ၣ်ခရံာ်ဖိန့ၣ်မ့ၢ်ဝဲဒၣ် ပှၤယူဒၤခရံာ်ဖိ, ဒီးပှၤတဖၣ်န့ၣ်ဒိးတၢ်ကူးတရံး, အဃိဒီး အဝဲဘျးဘၣ်ဟဲက့ၤရှင်းဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်, ရှင်းဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် မ့ၢ်ဝဲဒၣ်ကီၢ်ကးအတၢ်အိၣ်ဖှိၣ်တၢတဘျီ, ဖဲလံာ်မၤတၢ် 15 အပူၤန့ၣ်, အဝဲန့ၣ်ပှၤခရံာ်ဖိအခိၣ်အနၢ်သ့ၣ်တဖၣ်, ဒီးစီၤပ့းတရူး, စီၤစီလူး တၢ်မၢဖိဂၤဒီး အါ ပကဘၣ်တဲနၤ, ပတၢ်ဘူၣ်တၢ်ဘါ ပတၢ်စူၢ်တၢ်နာ် ပကမၤဒ်လဲၣ်, မ့ၢ်ပစူၢ်ပနာ်က့ၤလၢဘၣ်ကူဧါ တဘၣ်ကူဧါ ပမၤလဲၣ်, လၢခံတန့ၢ်ဝဲဒၣ်တၢ်အဆၢ ဖဲလံာ်မၤတၢ်ဆၢန့ၣ် အိၣ်ဖှိၣ်ဝဲဒၣ်တဘျီဝံၤ, အါ လၢခံအၢၣ်လီၤတူၢ်လိာ်ဝဲဒၣ်လၢတလိၣ်ဘၣ်, တၢ်လၢပဘၣ်မၤအီၤန့ၣ်မ့ၢ်ဒၣ်တၢ်လၢအဂၤတခီ, မ့မ့ၢ်ပှၤလၢအစူၢ်က့ၤနာ်က့ၤတၢ်တလိၣ်ဒိးတၢ်ကူၣ်တရံးလၢၤဘၣ်, တၢ်အရံးလၢ်ဘၣ်. ပကွၢ်ဖဲလံာ်မၤတၢ် 15 အပူၤန့ၣ်သ့ၣ် အိၣ်ဒီးတၢ်ဆၢတဲာ်လွံၢ်မံၤလၢ တၢ်လၢပကဘၣ်မၤအီၤန့ၣ်မ့ၢ်မတၤလဲၣ် တိၢ်နီၣ်ဘၣ်ဒ်အံၤန့ၣ် က့ၤကွၢ်, ဒီးတၢ်လဲၤခံဘျီတဘျီအံၤန့ၣ် ဖဲ 50 ဒီး 52, အဝဲန့ၣ်ကစၢ် စီၤပီလူးတၢ်လဲၤခံဘျီတဘျီ, အတၢ်လဲၤခံဘျီတဘျီန့ၣ် ကိးဝဲဒၣ်လံာ် 1 သ့းစၤလနံ, 2 သ့းစၤလနံ အတၢ်လဲၤသၢဘျီတဘျီအံၤန့ၣ် 53 တုၤလၢ 57, ကွဲးဝဲဒၣ် 1 2 ကရံၣ်သူး, ရိမ့ၤ, လဲၤသၢဘျီတဘျီဝံၤဘျီဟဲက့ၤလီၤန့ၣ် ပှၤဖီၣ်အီၤလီၤ. ပှၤဖီၣ်အီၤဘျီန့ၣ် ပှၤဖီၣ်အီၤဘျီဒီး အဝဲန့ၣ် ပှၤဖီၣ်အီၤလၢဝ့ၢ်ယရူၤၡလ့ၣ်အပူၤ, ပှၤအဲၣ်ဒိးစံၣ်ညီၣ်ဖဲန့ၣ်, ဘၣ်ဆၣ်ဝဲတဲ, သုစံၣ်ညီၣ်ယၤတသ့ဘၣ်, ယၤအံၤန့ၣ်ယအိၣ်ဒီး ရိမ့ၤ citizen, ယမ့ၢ်ပှၤရိမ့ၤ citizen ပှၤရိမ့ၤ အခိၣ်ဝါအခိၣ်ဝီၤအဃိဒီး ယကလဲၤထီၣ်ရူလၢရိမ့ၤန့ၣ် လၢအံၣ်တလံၤန့ၣ် လၢရိမ့ၤ, ယကလဲၤထီၣ်တၢ်မူတၢ်ရၢ်လၢန့ၣ်လီၤ. အဃိဒီး ပှၤဘၣ်ဆှၢကဒီးလၢ အဝဲဒၣ်ဝ့ၢ်ရိမ့ၤ, ဒီးဖဲလဲၤလၢဝ့ၢ်ရိမ့ၤန့ၣ် ပထံၣ်ဘၣ်ဖဲလံာ်မၤတၢ် 27, 28 န့ၣ် အဝဲလဲၤလၢရိမ့ၤလၢချံန့ၣ်မးလဲၣ် အကဘီဟးဂီၤမ့ၢ်ဧါ, လၢတၢ်မၤသးသ့ၣ်တဖၣ်န့ၣ်, အဃိန့ၣ်ကမ့ၢ်ဒၣ်ဖဲ အဝဲန့ၣ် 60 တုၤလၢ 62 န့ၣ်, ခရံာ်န့ၣ် န့ၢ်ဝဲဒၣ်ကလီၤဘၣ်ဃိာ်ဝဲဒၣ်ဖဲ ရိမ့ၤအပူၤ, လီၤဝဲဒၣ်ဖဲန့ၣ်န့ၣ်, ဖဲအလီၤဘၣ်ဃိာ်လၢဝ့ၢ်ရိမ့ၤအဆၢကတီၢ်န့ၣ် အဝဲကွဲးလံာ်မတၤလဲၣ် လၢဃိာ်ပူၤန့ၣ်, ပမ့ၢ်ပနၢ်ဟူဝဲဒၣ် တၢ်ဘူၣ်တၢ်ဟီသရၣ် စီၤပီလူးကွဲးလံာ်ပြၢတဘ့ၣ် ဖဲအိၣ်လၢဃိာ်ပူၤအခါ ဖဲအိၣ်ဃိာ်ဃိာ်ဘၣ်, လံာ်ပြၢလၢစီၤပီလူးကွဲးလၢအိၣ်လၢဃိာ်ပူၤန့ၣ် လံာ်ပြၢမတၤလဲၣ်, လံာ်ဖံလံးပံးဝံၤဒီးမတၤလဲၣ်, ဖံလံးပံး ကလီးစဲ, ဖံလံမိၣ်, အ့းဖ့းစူးသ့ၣ်တဖၣ်လီၤ. ဖျဲးဒိၣ်မး, အိၣ်ဝဲဒၣ်ဖဲန့ၣ်န့ၣ် တနံၣ်ခံနံၣ်န့ၣ် ကွဲးဝဲဒၣ်လံာ်ပြၢလွံၢ်ဘ့ၣ်လၢတၢ်အိၣ်ဖှိၣ် လၢအဝဲဒၣ်လဲၤခီဖျိတ့ၢ်ဝဲဒၣ်, ဝံၤလီၢ်ခံန့ၣ် တၢ်ထုးထီၣ်က့ၤအီၤလီၤ. တုၤလၢဒီးတၢ်ဖဲတၢ်ထုးလီၤဆၢကတီၢ်န့ၣ်, အဝဲဒၣ်န့ၣ် ပှၤတနီၤတဲဝဲဒၣ်လၢစီၤပီလူးအတၢ်လဲၤလွံၢ်ဘျီတဘျီ, ပှၤတနီၤနီၤန့ၣ် တဲဝဲဒၣ်လၢအတမ့ၢ်လွံၢ်ဘျီတဘျီဘၣ်, အတၢ်ဟဲက့ၤကွၢ်ကဒါက့ၤအတၢ်ဖံးတၢ်မၤလၢအမၤတ့ၢ်ဝဲဒၣ်သ့ၣ်တဖၣ်လီၤ. တမ့ၢ်လၢတၢ်သးခုကစီၣ်လၢၤဘၣ်, အိၣ်ဒၣ်ဟဲက့ၤကွၢ်က့ၤတၢ်ဖံးတၢ်မၤလီၤ. ဖဲ 63, 67 န့ၣ် ဘၣ်န့ၣ်ဝဲဒၣ်ကွဲးဝဲဒၣ်လံာ်မတၤလဲၣ် ဖဲ 63, 67 န့ၣ် အဝဲဒၣ်ကွဲးဒၣ်လံာ် 1 တံၤမသ့းဒီးလံာ်တံတူးလီၤ. အဝဲဒၣ်ဟဲက့ၤကွၢ်ဒၣ်အတၢ်ဖံးတၢ်မၤ ပှၤတနီၤတဲလၢအတၢ်လဲၤလွံၢ်ဘျီတဘျီ, ဝံၤလၢလီၢ်ခံန့ၣ် ဘၣ်တၢ်ဖီၣ်ကဒီး, ဘၣ်တၢ်ဖီၣ်ကဒီး တဘျီဒီး ဖဲ 67, 68 အံၤန့ၣ် ဘၣ်တၢ်ဖီၣ်ကဒီးတဘျီ, ဘၣ်တၢ်ဖီၣ်တဘျီဝံၤမးန့ၣ် အဝဲန့ၣ်မ့ၢ်တၢ်ဖီၣ်လၢခံကတၢၢ်တဘျီဒီး တၢ်စံၣ်ညီၣ်သံအီၤလီၤ. တၢ်လၢစီၤပီလူးန့ၣ် လၢတၢ်စံၣ်စိၤတဲစိၤအပူၤန့ၣ် အဝဲဒၣ်တၢ်စံၣ်ညီၣ်သံအီၤဒ်လဲၣ်လဲၣ်. တၢ်ဒီၣ်တဲာ်အကိာ်ဘိန့ၣ်လီၤ. ခီဖျိလၢအဝဲမ့ၢ်ဝဲဒၣ် ပှၤရိမ့ၤအဃိဒီး ပှၤတပျၢ်ထီဘၣ်, ဒ်သိး စီၤပ့းတရူးဘၣ်, စီၤပ့းတရူးန့ၣ် ပှၤပျၢ်အီၤ, မ့မ့ၢ်အဝဲန့ၣ် ခီဖျိလၢမ့ၢ်ရိမ့ၤထံဖိကီၢ်ဖိန့ၣ်ဒီး ပှၤမၤအီၤ ကိညၣ်ကဲဖိ, ကိညၣ်လၢဒီၣ်ကီၢ်ဘၣ်, တၢ်လၢတညီယံၤဘၣ်, ဘၣ်နာ်က့ တၢ်မၤသံလၢတဲဝဲဒၣ် မၤသးစၢ်တစဲးဖိ, ဘၣ်နာ်က့န့ၣ် တညီယံၤဘၣ်, မတၤဝဲန့ၣ် နဆိကမိၣ်ဘၣ်နီၤ. အဃိဒီး ဖဲ 67 68 အံၤန့ၣ် တၢ်ဖီၣ်ကဒီးတဘျီ, ဒီးဖဲန့ၣ်မးန့ၣ် အဝဲကွဲးဒၣ်လံာ်လၢခံကတၢၢ်တဘ့ၣ်လၢမ့ၢ်ဝဲဒၣ်လံာ်မတၤလဲၣ် လံာ်ခံတံၤမသ့းန့ၣ်လီၤ. အဃိဒီးအဝဲအံၤန့ၣ် မ့ၢ်တၢ်လၢအဘၣ်ထွဲဒီးတၢ်ဂ့ၢ်လၢပကဟ့ၣ်ခီဟ့ၣ်နီၤ. အဃိဒီးလံာ်တၢတံၤမသ့း ခံတံၤမသ့းအံၤန့ၣ် ပသ့ၣ်ညါလၢမ့ၢ်လံာ်လၢ စီၤပီလူးကွဲးအီၤဖဲ အညါပှၢ်မ့ၢ်အညါပှၢ်ဆၢကတီၢ်လဲၣ်. အညါပှၢ်, တၢတံၤမသ့း ခံတံၤမသ့း ခီမ့ၢ်န့ၣ် အတၢ်လဲၤခီဖျိလၢတၢ်သးခုကစီၣ်အပူၤအံၤန့ၣ် ပမ့ၢ်ဘၣ်ဒွးအီၤန့ၣ် စးလၢ 30 ခးနး 35 နံၣ်, ဒီးတုၤလၢ ခးနး 67 68 အံၤန့ၣ် ဘူးထီၣ်လၢအနံၣ် 40 တီၢ်ပူၤ အတၢ်လဲၤခီဖျိ အတၢ်ကွဲးလံာ်, ဒီးမ့ၢ်လံာ်လၢအကွဲးဒၣ်လၢခံကတၢၢ်လီၤ. ယဆိကမိၣ် လံာ်လၢခံကတၢၢ်တဘ့ၣ်လၢပကကွဲးအီၤအံၤန့ၣ် လၢပှၤတဂၤဂၤလၢပအဲၣ်အီၤအံၤန့ၣ် အဝဲအံၤန့ၣ် တၢ်ဂ့ၢ်ဝဲန့ၣ် တၢ်လိာ်ခိၣ်လိာ်ကွဲ တၢ်ကလီကလီတပာ်လၢၤဘၣ်, ကပာ်ဒၣ်ထဲတၢ်အနီၢ်အသံးဒီး တၢ်ဂ့ၢ်လၢအကါဒိၣ်လီၤ. အဃိဒီး ပကမၤလိတနံၤညါန့ၣ် မ့ၢ်ဝဲဒၣ်လံာ်တၢတံၤမသ့းဒီး လံာ်ခံတံၤမသ့းန့ၣ်လီၤ. ဘၣ်ဆၣ်ဒီးလံာ်သၢဘ့ၣ်အံၤန့ၣ် တၢ်သ့ၣ်ညါအီၤဒ်အမ့ၢ် လံာ်ပရၢဆူ တၢ်အိၣ်ဖှိၣ်သရၣ်အလံာ်ပရၢန့ၣ်လီၤ. ဘၣ်ဆၣ်ဒီးတဘျီညါလၢပတၢ်မၤလိအီၤန့ၣ် အခိၣ်တီန့ၣ်မ့ၢ်ဒၣ်ထဲဒၣ်လၢ တၢဒီးခံအဃိဒီး ပကလဲၤနုာ်လီၤလိာ်ဆိ လံာ်တၢတံၤမသ့း ခံတံၤမသ့းအပူၤန့ၣ်လီၤ. အဃိဒီးပကဖးကွၢ်မး ပကဖးသကိးဘၣ် တၢ်ကတိၤလၢညါဖးအီၤတဂၤမး. ဖးယၤတဘျီ တၢ်ကတိၤလၢညါ လံာ်တၢတံၤမသ့း မ့တမ့ၢ်စီၤပီလူးအလံာ်ပရၢ တၢတဘ့ၣ် ဆူစီၤတံၤမသ့းအအိၣ် မ့ၢ်ပှၤသးပှၢ်လၢအမၤယွၤအတၢ်မၤ အလံာ်ပရၢ လၢအလၢပှဲၤဒီးတၢ်လဲၤခီဖျိလၢယွၤအတၢ်မၤအပူၤ အလံာ်န့ၣ်လီၤ. တကးဒံးဘၣ် မ့ၢ်စ့ၢ်ကီးနီၢ်သးအပၢ်တဂၤလၢအကွဲးန့ၢ်တၢ်ပရၢဆူတၢ်အိၣ်ဖှိၣ်သရၣ်သးစၢ်တဂၤ လၢအဘၣ်ဟံးမူဒါဒီးကွၢ်ဆၢၣ်မဲာ် တၢ်အိၣ်ဖှိၣ်အတၢ်မၤလၢဝ့ၢ်အ့းဖ့းစူးအပူၤ လၢန့ၣ်အမဲာ်ညါ ဘၣ်ဃဲၤလီၤဘှါလီၤတၢ်ဂ့ၢ်ကီဘၣ်ဃးဒီးတၢ်သိၣ်လိသီလိလၢ ကမျၢၢ်တဖၣ်န့ၣ်လီၤ. လံာ်အံၤအတၢ်ဂ့ၢ်တၢ်ကျိၤအိၣ်ပှဲၤဒီးတၢ်ဆၢဂ့ၤဆၢဝါ, တၢ်ဟ့ၣ်ဂံၢ်ဟ့ၣ်ဘါ, တၢ်ဟ့ၣ်ဆူၣ်နဲၣ်ကျဲလၢတၢ်အိၣ်မူအဂီၢ်, တၢ်အံးထွဲကွၢ်ထွဲ, ပီဆှၢတၢ်အိၣ်ဖှိၣ်အဂ့ၢ်လၢစီၤတံၤမသ့းအဂီၢ်လီၤ. အဃိဒီးလံာ်တၢတံၤမသ့းအံၤ ဘၣ်တၢ်သ့ၣ်ညါအီၤဒ်အမ့ၢ် တၢ်အိၣ်ဖှိၣ်သရၣ်အလံာ်ပရၢ, ဒီးတၢ်အိၣ်ဖှိၣ်သရၣ်အလံာ်ပရၢအံၤခဲလၢာ်အိၣ်ဝဲဒၣ်သၢဘ့ၣ် လၢအမ့ၢ်တၢ ခံတံၤမသ့းဒီး လံာ်တံတူးသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤ တၢ်ရ့လိာ်သးလၢအဘူးဘူးတံၢ်တံၢ်လၢစီၤပီလူးဒီးစီၤတံၤမသ့း အဘၢၣ်စၢၤဒ်အမ့ၢ် နီၢ်သးအပၢ် အဖိ ဖိဒီး အဖိ ဖိစီၤတံၤမသ့းဧၢ, တၢတံၤမသ့းအဆၢဒိၣ် 1 ဆၢဖိ 18, ဒီးပှၤမၤသကိးတၢ်တဂၤအသိးန့ၣ် သရၣ်စီၤပီလူးဟံးစုနဲၣ်ကျဲ စီၤတံၤမသ့း လိၤလိၤဘျၢဘျၢန့ၣ်လီၤ. ဒီးမ့ၢ်တၢ်အကါဒိၣ်လၢပဝဲပှၤလၢအမၤယွၤအတၢ်မၤတဖၣ်အဂီၢ်စ့ၢ်ကီးန့ၣ်လီၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤန့ၣ်တက့ၢ်. တၢတံၤမသ့း ဆၢဒိၣ် 4 ဆၢဖိ 11 တုၤ 12. တၢ်ဘျုးဒိၣ်မးလီၤ. အဝဲန့ၣ်မ့ၢ်တၢ်ကတိၤလၢညါ ဒ်ပသ့ၣ်ညါပထံၣ်ဒီးပနၢ်ဟူလၢတၢ်ဖးန့ၢ်ပှၤအသိးန့ၣ်လီၤ. မ့ၢ်စီၤပီလူး ပှၤသးပှၢ်တဂၤ လၢအိၣ်ဒီးတၢ်လဲၤခီဖျိ, တၢ်သ့ၣ်ညါနၢ်ပၢၢ်ဒီးတၢ်လဲၤခီဖျိ, အဝဲဟးဝဲဒၣ် စီၤတံၤမသ့းန့ၣ် အဝဲကဲဝဲဒၣ်တၢ်အိၣ်ဖှိၣ်သရၣ်လၢတၢ်လီၢ်မတၤလဲၣ်. တၢ်လီၢ်မတၤလဲၣ်. တဲမ့ၢ်ဒူၣ်အီၤ, ဝ့ၢ်အ့းဖ့းစူးန့ၣ်လီၤ. ဝ့ၢ်အ့းဖ့းစူးခဲအံၤန့ၣ်အိၣ်ဒံးဧါ. အ့းဖ့းစူးန့ၣ်ခဲအိၣ်ဒံးဧါ. မ့ၢ်တမ့ၢ်အ့းဖ့းစူးန့ၣ် ခဲအိၣ်လၢကီၢ်မတၤလဲၣ်. မတၤတဲဒၣ်မုၢ်ကလဲၣ်. အိၣ်လၢကီၢ်မတၤလဲၣ်. ကီၢ် Turkey, ကီၢ် Turkey န့ၣ်အိၣ်ဖဲလဲၣ်. Turkey, Turkey, ဟါ တၢ်ဘျုးဒိၣ်မးလီၤ. အခဲအံၤန့ၣ် အ့းဖ့းစူးန့ၣ် ကမ့ၢ်ဝဲဒၣ် Turkey, ကီၢ် Turkey န့ၣ် လၢညါခါအံၤန့ၣ် အဝဲအံၤန့ၣ် ပကဆိကမိၣ်ဒ်မ့ၢ်ဟီၣ်ခိၣ်အီၤ, ဟီၣ်ခိၣ်အီၤတခါ, အဝဲအံၤန့ၣ် ပီၣ်လဲၣ်ကၤလံၤလါ ထံကျိယၤဒ့ၣ် ပီၣ်လဲၣ်သံ, အံၣ်စရ့လးအပူၤဖဲအံၤ, ဒီးတၢ်သးခုကစီၣ်အခီၣ်ထံးန့ၣ် ကစၢ်ယ့ၣ်ၡူးခရံာ်န့ၣ် မၤတၢ်သးခုကစီၣ် ဖဲဒၣ်အံၤလီၤ. ကၤလံၤလါ, အဝဲဒၣ် ယူဒၤ ကၤလံၤလါ စူၤရံဖဲအံၤလီၤ. ၡၤမရံ, ကၤလံၤလါ ၡၤမရံဒီးဖဲအံၤလီၤ. ဖဲအဝဲစိၤအံၤန့ၣ် 3 နံၣ်အတီၢ်ပူၤအံၤန့ၣ် အဝဲဒၣ်တဟးလီၤ ကစၢ်ယ့ၣ်ၡူးလဲၤတုၤလၢအ့းဖ့းစူးဧါ, ကလၤတံလဲၤတုၤဧါ, တခီဆူအံၤဘၣ်, တခီဆူအံၤဘၣ်. ဘၣ်တုၤမ့ၢ်အဝဲသံန့ၣ် အပျဲၢ်အဘီၣ်အံၤန့ၣ် ဒ်ပတဲတ့ၢ်အသိးန့ၣ် အဝဲန့ၣ် ကလံၤစိးလီၤ. တုၤမ့ၢ်လၢအဝဲသံန့ၣ် အပျဲၢ်အဘီၣ်သ့ၣ်တဖၣ်အံၤန့ၣ် လီၤဆီဒၣ်စီၤပီလူးန့ၣ် လဲၤမၤတၢ်သးခုကစီၣ်လၢ ထီၣ်လၢ ကလံၤစိးတကပၤ, ဒီးခီဝဲဒၣ်တၢ်လီၢ်သ့ၣ်တဖၣ်အံၤန့ၣ်, တၢ်လီၢ်သ့ၣ်တဖၣ်အံၤမ့ၢ်ဝဲဒၣ် အ့းဖ့းစူး မ့ၢ်မ့ၢ် လူစတြၤ မ့ၢ်ဒၣ်သ့ၣ်တဖၣ်န့ၣ်ဖဲလီၤ. ဒီးခဲအံၤန့ၣ်မ့ၢ်ဝဲဒၣ် Turkey ကီၢ်, ဒီးစီၤပီလူးန့ၣ် ခီဝဲဒၣ်တုၤလၢမတၤလဲၣ်, Greek, Athens, လၢပသ့ၣ်ညါလၢမ့ၢ် ကရံၣ်သူး, အဝဲန့ၣ် Hellenic Greek, အဝဲန့ၣ် Turkey, ဒီးလၢခံကတၢၢ်န့ၣ် ဖဲန့ၣ်ပတဲလၢဘီမုၢ်န့ၣ် ပှၤဒိၣ်စိန့ၣ်မတၤလဲၣ်, Rome, Italy, Rome န့ၣ်အိၣ်ဖဲ, အခဲအံၤန့ၣ် အဝဲန့ၣ်ပီၣ်လဲၣ် Mediterranean ဖဲ, ပီၣ်လဲၣ် Mediterranean ဖဲန့ၣ်, ခီဆူလၢအံၤန့ၣ် အဝဲန့ၣ်ပီၣ်လဲၣ်မတၤလဲၣ်, Atlantic, ခီဆူန့ၣ်မတၤလဲၣ်, ဝဲအမဲရကၤ, အမဲရကၤ, အဃိဒီး ပမ့ၢ်မၤလိလံာ်စီဆှံန့ၣ် ပမၤလိဘၣ်စ့ၢ်ကီး ဟီၣ်ခိၣ်အီၤ, ဒီးပဘၣ်နၢ်ပၢၢ်ဟီၣ်ခိၣ်အီၤ, ပမ့ၢ်နၢ်ပၢၢ်ဟီၣ်ခိၣ်အီၤဘၣ်န့ၣ်ဒီး ပကသ့ၣ်ညါက့ၤတၢ်လီၤတံၢ်ဒီး ဂ့ၤထီၣ်တစဲးဖိ, အဃိဒီး အပျဲၢ်အဘီၣ်သ့ၣ်တဖၣ်အံၤန့ၣ် မၤတၢ်သးခုကစီၣ်သလီၤသးလၢ ယူရိၣ်, အကလံၤထံးဝဲန့ၣ် ယူရိၣ်, အဝဲန့ၣ်ယူရိၣ်ခဲ, ဖဲန့ၣ် Rome, Rome, Italy ဝံၤန့ၣ် ဖဲန့ၣ် France, France ဝံၤန့ၣ် ကဲဝဲဒၣ် Spain, Spain န့ၣ် အဝဲန့ၣ် Portuguese ဒီးခီဝဲဒၣ်ဆူပီၣ်လဲၣ်လီၤ. မ့မ့ၢ်လၢတကပၤန့ၣ် ပကိးလၢ Africa, လၢတကပၤန့ၣ် ယူရိၣ်, အဃိဒီးတၢ်သးခုကစီၣ်ထီၣ်ဝဲဒၣ်လၢ အံၣ်စရ့လးအကလံၤစိး, ယူရိၣ်အကလံၤထံးဖဲ, ဒီး Turkey န့ၣ် ဖဲန့ၣ်အဆၢကတီၢ်န့ၣ် Turkey တအိၣ်ဘၣ်. Turkey န့ၣ် က့ၤအိၣ်ဒီးလၢအစိၤဆၢကတီၢ်မတၤလဲၣ်. ပှၤလၢအမၤလိဘၣ် world history ဖိလံၤတဖၣ်န့ၣ် အခဲအံၤတၢ်လီၢ်သ့ၣ်တဖၣ်အံၤန့ၣ် ပတဲလၢညါခါ စီၤပီလူးဟးမၤတၢ်သးခုကစီၣ် အ့းဖ့းစူးတဖၣ်န့ၣ် အခဲအံၤန့ၣ် ဘၣ်တၢ်ဒိၣ်ဘၢအီၤလၢ Muslim, ဘၣ်တၢ်ဒိၣ်လၢ Muslim, Turkey ကီၢ်အံၤန့ၣ် အတၢ်ဘါန့ၣ် Muslim, ဘၣ်ဆၣ်လၢညါအံၤန့ၣ် တမ့ၢ် Muslim လၢမ့ၢ်မတၤလဲၣ်, မ့ၢ်ခရံာ်ဖိ, ခရံာ်ဖိလၢ ကိးဝဲဒၣ် Byzantine, အဝဲန့ၣ် ဖဲန့ၣ်အစိၤဆၢကတီၢ်အံၤန့ၣ် အဝဲဒၣ်ခဲလၢာ်ခံတစိၤ ပကတဲလီၤဖဲလီၤ. ဘၣ်ဆၣ်ဖဲကလၤတံန့ၣ် Turkey န့ၣ် လၢညါခါန့ၣ်မ့ၢ်ဒၣ်ခရံာ်ဖိလီၤ. အ့းဖ့းစူးမတၤတၢ်လီၢ်အံၤန့ၣ် ဘၣ်ဆၣ်ခဲအံၤန့ၣ် တၢ်လီၢ်အံၤဘၣ်တၢ်ကျၢၤဘၢက့ၤအီၤလၢ Muslim လံ, လၢကိးဝဲဒၣ် Ottoman အစိၤဆၢကတီၢ်ဒိၣ်စိန့ၣ် ပနၢ်ဟူ Ottoman ယၤ ပမ့ၢ်မၤလိယီၢ်လီၤယီၢ်ဒီးလၢအဂ့ၢ်ဒ်ပကဘၣ်မၤလိတၢ်သ့ၣ်တဖၣ်န့ၣ် အဝဲန့ၣ်မးဒီး ပကသ့ၣ်ညါအါထီၣ်ဘၣ်ဒီးပတၢ်စူၢ်တၢ်နာ်ခီၣ်ထံးခီၣ်ဘိ အတၢ်အုၣ်ထီၣ်ပသီထီၣ် ဒီးအတၢ်စံးထီၣ်စှၤလီၤ. မ့မ့ၢ်ဖဲစီၤပီလူးအစိၤန့ၣ် တၢ်လီၢ်သ့ၣ်တဖၣ် တၢ်သးခုကစီၣ်အံၤန့ၣ် တၢ်သးခုကစီၣ်သလၣ်လီၤအသးလီၤ. Muslim အိၣ်လံဧါ, Muslim အိၣ်ဒၣ်ဆံးလဲၣ်. ဖဲကစၢ်ယ့ၣ်ၡူးခရံာ်အဆၢကတီၢ်အံၤန့ၣ် Muslim အိၣ်လံဧါ, အနံၣ် 100 အဆၢကတီၢ်န့ၣ် Muslim အိၣ်လံဧါ, တအိၣ်လံဘၣ်. Muslim စးထီၣ်လၢနံၣ်မတၤလဲၣ်, 567 ဘျဲၣ်, မိၤၡ့စးထီၣ်လၢခံလီၤ. ကစၢ်ယ့ၣ်ၡူးခရံာ်အစိၤ, အပျဲၢ်အဘီၣ်မၤတၢ်သးခုကစီၣ်, တၢ်အိၣ်ဖှိၣ်အစိၤ, တၢ်မၤအၢမၤနးပှၤခရံာ်ဖိအစိၤ, မိၤၡ့တအိၣ်ဘၣ်. ဝံၤလီၢ်ခံန့ၣ် တုၤလၢပှၤခရံာ်ဖိအံၤန့ၣ် ဘီၣ်ထီၣ်ညီထီၣ် လၢစီၤပၤ Constantine အစိၤ, ဝံၤလီၢ်ခံမးန့ၣ် မိၤၡ့န့ၣ်အိၣ်ထီၣ်က့ၤလီၤ. အဃိဒီးတၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢဘၣ်ထွဲလိာ်သး ဃုာ်ဒီးဟီၣ်ခိၣ်အတၢ်စံၣ်စိၤတဲစိၤအတၢ်ဂ့ၤထီၣ်ပသီထီၣ် လၢအတပူၤဒီးခရံာ်အတၢ်သးခုကစီၣ်အဂ့ၢ်အကျိၤဘၣ်. ပမ့ၢ်မၤလိဘၣ်ခရံာ်တၢ်သးခုကစီၣ်အဂ့ၢ်အကျိၤ, လံာ်စီဆှံအဂ့ၢ်အကျိၤန့ၣ် ဘၣ်ထွဲဒီးဟီၣ်ခိၣ်ဒီတဖျၢၣ်ညါအတၢ်မၤသးန့ၣ်လီၤ. အဃိဒီးဖဲအံၤန့ၣ် စီၤပီလူးအံၤန့ၣ် မၢဝဲဒၣ်စီၤတံၤမသ့းန့ၣ် ကွၢ်ထွဲဝဲဒၣ် အ့းဖ့းစူးအတၢ်အိၣ်ဖှိၣ်န့ၣ် ကွၢ်ဝဲဒၣ်ဖဲလံာ် 1 တံၤမသ့း ဆၢဒိၣ် 1 ဆၢဖိ 3 န့ၣ် ဖး, ဖိသၣ်စုဖးန့ၣ်လီၤ. မ့ၢ် ဆၢဖိ 3 လီၤမ့ၢ်. လၢယလဲၤဆူမၤက့ၤဒူၣ်အံၤန့ၣ်လံ, ယဃုကညးနၤလၢ နကအိၣ်က့ၤလၢအ့းဖ့းစူးအပူၤ, ဒ်သိးနကမၤလိာ်ပှၤတနီၤနီၤ လၢအသုတတူၢ်လိာ်တီဒံးတၢ်အဂုၤအဂၤတဂ့ၤ. တၢ်ဘျုး, အဝဲန့ၣ် စီၤပီလူးတဲသးကလဲၤဆူလဲၣ်,